Sorry လီၤ sorry လီၤ ဟဲက့ၤလီၤကဒါလံ ယကစဲးလဲၤလၢတၢ်သိၣ်တၢ်သီနီၤ ဘၣ်ဃးဒီးလၢ ID card တၢ်သိၣ်တၢ်သီ ယကစဲးလဲၤ ဟဲက့ၤလီၤကဒါနီၤ ဟဲက့ၤလီၤကဒါ ဟဲက့ၤလီၤကဒါ ပကတဲဒၣ်ဒီး ဟဲက့ၤကွၢ်လီၤကဒါယၤကဒါဒီး ယသးစူၤညါ ယမ့ၢ်မၤတၢ်န့ၣ် အဝဲကဲသးယဲမမၤလီၤ. အကဲဝဲဒၣ် live န့ၣ် ကဲအံၤမး တဘျီခီယ phone န့ၣ်ကဲဒၣ် ယ Facebook န့ၣ်ကဲဒၣ် တဘျီတခီၣ်န့ၣ် အဝဲလံမ့ၢ်လၢာ်လီၤ အဝဲ turn off သးမး အဃိသတးန့ၣ် ဟဲက့ၤကွၢ်ကဒါက့ၤယၤ ဘျီဒုန့ၣ် share ကဒါက့ၤတဝီဒီးနီၤ. အကခါအံၤန့ၣ် ယကတဲတၢ်သိၣ်တၢ်သီတခါန့ၣ် တၢ်သိၣ်တၢ်သီတခါန့ၣ် video လၢမုၢ်ကီၢ်တဖျၢၣ်န့ၣ် ယတဒုးလံၣ်အီၤဘၣ်. ယကပာ်ကဲလၢ part 1 နီၤ. တၢ်တခါအံၤကဟဲက့ၤကဒါက့ၤလၢ part 2 မးနီၤ. သုမ့ၢ်နၢ်ဟူယၤအီၤ တဲယၤဟါနၢ်ဟူလံနီၤ. အဃိသတးန့ၣ် ဟဲက့ၤကဒါက့ၤနီၤ ဟဲက့ၤကဒါက့ၤ. Okay ကစဲးလဲၤလီၤ. Okay နီၤ. Okay သုနၢ်ဟူယၤလံဧါ တဝီညါ သုမ့ၢ်နၢ်ဟူန့ၣ် ယကစဲးလဲၤလၢယတၢ်ဘိးဘၣ်သ့ၣ်ညါဘၣ်ဃးဒီး ကီၢ်သူလ့ၤထံဖိကီၢ်ဖိကးဝဲဒၣ်အတၢ်သိၣ်တၢ်သီသ့ၣ်တဖၣ်အံၤမးနီၤ. Okay နၢ်ဟူယၤလံဧါ မ့ၢ်နၢ်ဟူန့ၣ် ယကစဲးလဲၤလၢ ဘၣ်ဃးတၢ်ဒုးဘၣ်သ့ၣ်ညါလီၤမးနီၤ. အဝဲဘၣ်ဃးတၢ်ဒုးဘၣ်သ့ၣ်ညါလီၤ ယကစဲးလဲၤလၢတၢ်ဒုးဘၣ်သ့ၣ်ညါတစဲးဖိ. Okay Okay ယကစဲးလဲၤလီၤနီၤ ယက continue လီၤနီၤ ယက continue လီၤ ဒ်လဲၣ်ဒ်လဲၣ် ဘၣ်ဆၣ်သနာ်က့သ့ၣ်န့ၣ် ပှၤဟဲက့ၤကွၢ်လီၢ်ခံသ့လီၤ. Okay ဖဲမုၢ်ကန့ၣ် ယတုၤလၢ မုၢ်ကယကတုၤလၢနီၣ်ဂံၢ် 4 နီၤ ယတုၤလၢနီၣ်ဂံၢ် 4 ဘၣ်ဃးဒီးလၢ ပှၤလၢအသးတအိၣ်မၤန့ၢ်ခိၣ်ဂီၤ ဒီးပာ်ပနီၣ်က့ၤအသးလၢအမ့ၢ်ကညီဘၣ်န့ၣ် တဘၣ်တၢ်မၤန့ၢ်ဆိၣ်အီၤဘၣ်နီၤ. အဃိန့ၣ် မ့ၢ်ဒၣ်ထဲလၢပှၤကညီလၢဘၣ်သးမၤသ့ၣ်တဖၣ် ဒီးပှၤကညီလၢအအဲၣ်ဒိးပာ်ပနီၣ် ပှၤကညီဖိအနီၣ်ဂံၢ်လီၤနီၤ. ပှၤကညီဖိအနီၣ်ဂံၢ်လီၤနီၤ ယတဲန့ၣ် ပှၤကညီတနီၤတနၢ်ပၢၢ်ဘၣ်ဒံးဧါနီၤ. အဃိသတးန့ၣ် ပကလဲၤဒီးလၢတၢ်ဒုးဘၣ်သ့ၣ်ညါ တၢ်ဒုးသ့ၣ်ညါလၢ မုၢ်ကအုန့ၣ် တၢ်ဟ့ၣ်ပလီၢ်နီၤ လၢအကတၢၢ်တခါန့ၣ် တၢ်ဒုးသ့ၣ်ညါမ့ၢ်နီၤ. တၢ်ဒုးသ့ၣ်ညါန့ၣ် နီၣ်ဂံၢ် 1 န့ၣ် ယတဲအံၤမ့ၢ် ကွဲးဝဲဒၣ် ကီၢ်သူလ့ၤပဒိၣ်ကွဲးဝဲဒၣ်နီၤ ပှၤလၢတၢ်ထံၣ်လီၤပလိာ်ဒီးအသးအိၣ်မၤစၢၤ ဟံးမူဒါလၢတၢ်မၤန့ၢ်ကီၢ်သူလ့ၤထံဖိကီၢ်ဖိ ခိၣ်ဂီၤတဖၣ် တၢ်တူၢ်လိာ်အီၤကိးဂၤဒဲးန့ၣ်လီၤ. ခီပညီဒ်သိးပှၤကညီတနီၤလၢ အသးလီၤပလိာ်ဒီးတၢ်ဆၢကတီၢ်အိၣ် အအဲၣ်ဒိး volunteer အအဲၣ်ဒိးမၤစၢၤယ့ၤ ဒ်သိးဒီးတၢ်ဖံးတၢ်မၤတခါအံၤကလဲၤသးဂ့ၤဂ့ၤဘၣ်ဘၣ် ကလဲၤသးဖျဲၣ်ဖျဲၣ်န့ၣ် အအဲၣ်ဒိးအသးအိၣ်မၤစၢၤန့ၣ် ပဟ့ၣ်အီၤမူဒါကိးဂၤ ဒ်သိးပတူၢ်လိာ်အီၤကိးဂၤဒဲးလီၤ. ဟဲတဲသကိးဒီးပှၤ ဟဲတဲသကိးဒီးပဒိၣ်ပပှၢ် ဟဲတဲသကိးဒီးပှၤလၢ ပှၤဟ့ၣ်စိဟ့ၣ်ကမီၤသ့ၣ်တဖၣ်န့ၣ် ဝံၤလီၤဒ်န့ၣ် အသုအိၣ်တၢ်လီၢ်ဖဲလဲၣ်လီၤဒ်န့ၣ် မ့ၢ်အဲၣ်ဒိးမၤစၢၤတၢ်န့ၣ် ပှၤကညီဖိတၢ်မၤန့ၣ် ဒ်သိးပကသးလီၤပလိာ်ဒီးအီၤလီၤမ့ၢ်နီၤ. ဘျီန့ၣ် ပကဟ့ၣ်အီၤဒီးမၤစၢၤသကိးလီၤမ့ၢ်နီၤ. ဘျီန့ၣ်နီၣ်ဂံၢ် 2 နီၤ တၢ်ပာ်ပနီၣ်ခိၣ်ဂီၤန့ၣ် လၢလံာ်ပူၤန့ၣ် အိၣ်ဝဲဒၣ် 5 နံၣ်လီၤ. ဘၣ်ဆၣ်သနာ်က့သ့ၣ်န့ၣ် ခဲအံၤန့ၣ် ပမၤဝဲဒၣ်ဒီး family form မ့ၢ်နီၤ. ထံၣ်လီၤ form န့ၣ် န့ၢ်ပဝဲဒၣ် family ခဲလၢာ်လီၤ. ဘၣ်ဆၣ်သနာ်က့သ့ၣ်န့ၣ် တၢ်ပာ်ပနီၣ်အသးနံၣ်န့ၣ် လၢအမ့ၢ်ဒိန့ၢ်ပှၤကညီန့ၢ်လံဟီန့ၣ် ကဲဒ်သိးလၢ 18 နံၣ်ဆူဖီခိၣ်ညါန့ၣ်မ့ၢ်နီၤ. မ့မ့ၢ်လၢမ့ၢ်ဖျ့ၣ်လီၤ ဟံၣ်ဖိဃီဖိတဒူၣ်အီၤ ဖျ့ၣ်လီၤ form ဒီဘ့ၣ်န့ၣ်လီၤမ့ၢ်နီၤ. ဖျ့ၣ်လီၤ form ကဲအံၤ န့ၢ်ကိးဂၤဒဲးလီၤ. ဘၣ်ဆၣ်ပှၤကဟ့ၣ်အီၤ ID card ပှၤကဟ့ၣ်အီၤလၢအသးနံၣ် 18 နံၣ်ဆူဖီခိၣ်ကဲန့ၣ်မ့ၢ်နီၤ. ဘျီဒ်န့ၣ် ပှၤကီၢ်ချၢတၢ်ဆီၣ်ထွဲတဘ့ၣ်န့ၣ် 30 ပှၤလၢကီၢ်ချၢသ့ၣ်တဖၣ်န့ၣ် အဆီၣ်ထွဲကဒါက့ၤ အမ့ၢ်မၤ ID card န့ၣ် အဘၣ်ဆီၣ်ထွဲကဒါက့ၤ ဝဲဒၣ်ကးတဘ့ၣ်န့ၣ် အဘၣ်ဟ့ၣ်လီၤက့ 30 တၢ်ကးန့ၣ် ကဲဒၣ် quality very good ကးန့ၣ်န့ၣ် တဒ်သိးပယီၤမးပူၤတံၤကးဘၣ်. ပယီၤမးပူၤတံၤကးန့ၣ် မၤဝဲဒၣ်လၢ plastic လီၤဒ်န့ၣ် မ့မ့ၢ်လၢပှၤကညီခိၣ်ဂီၤခါအံၤန့ၣ် မးပူၤတံၤခါအံၤန့ၣ် မၤဝဲဒၣ်ကးလၢ quality ဂ့ၤ ပပှ့ၤန့ၣ် အပှ့ၤဒိၣ်ယံၤ ဘျီဒ်န့ၣ် ဘၣ်ဟ့ၣ်ဝဲတဂၤ 30 တနီၤနီၤန့ၣ် ဟ့ၣ်ဝဲ 30 မးတကးဘၣ် တနီၤနီၤ ခီဖျိဘၣ်သးမၤစၢၤဝဲ ထံလီၢ်ကီၢ်ပူၤယဲၢ်ဃိသတးန့ၣ် အဝဲဟ့ၣ်ဝဲဒၣ်အါန့ၢ်န့ၣ်အိၣ် တနီၤနီၤဒီး ဟ့ၣ်ဝဲမ့ၢ်တန့ၢ်ဘၣ်ဟီဒီး ဘၣ်နီတမံၤဘၣ် နာ်က့ယနာ်လၢထံချၢကီၢ်ချၢဒီး အါတက့ၢ်ကဟ့ၣ်ကန့ၢ်လီၤမ့ၢ်နီၤ. မ့ၢ်န့ၢ်ထံလီၢ်ကီၢ်ပူၤတပၤဟီဒ်န့ၣ် တနီၤနီၤဒ်ဟ့ၣ်န့ၢ်ဘၣ်ကအိၣ်မ့ၢ်နီၤ. အဃိသတးန့ၣ် ထံချၢကီၢ်ချၢန့ၣ် တၢ်ဆီၣ်ထွဲမၤစၢၤကဒါက့ၤ အဝဲဒၣ် ID card န့ၣ် တဘ့ၣ်တဂၤန့ၣ် တဘ့ၣ်န့ၣ် 30 ပှၤယိၤကီၢ်တၢ်ဆီၣ်ထွဲတဘ့ၣ်န့ၣ် သၢပီၢ် ပှၤလၢယိၤကီၢ်တပၤ ပတဲဒိပှၤလၢအိၣ်လၢထံယိၤကီၢ်အိၣ်ဒီးအတၢ်ဖံးတၢ်မၤ အ business ဂ့ၤ အအိၣ်လၢဘီကီးသ့ၣ်တဖၣ်န့ၣ် အဘၣ်ဆီၣ်ထွဲဝဲဒၣ်သၢပီၢ်နီၤ. မ့မ့ၢ်လၢ သၢပီၢ်ဘးနီၤ, ပှၤကီၢ်ဆၢ ပှၤဒဲကဝီၤ တၢ်ဆီၣ်ထွဲတဘ့ၣ်န့ၣ် တပီၢ် 50, မ့မ့ၢ်လၢပှၤလၢအိၣ်လၢဒဲကဝီၤပူၤ ပှၤအိၣ်လၢထံဆၢကီၢ်ဆၢတဖၣ်န့ၣ် တပီၢ် 50 လီၤနီၤ, စ့ယိၤနီၤ. မ့မ့ၢ်လၢ ယိၤကီၢ်အိၣ်ဒီးတၢ်ဖံးတၢ်မၤ, တၢ်ဖံးတၢ်မၤစဲ ဝဲနုာ်စံးပံၤ အိၣ်ဒီး business န့ၣ် ယိၤကီၢ်တဖၣ်န့ၣ် ဟ့ၣ်ဘၣ်ဟ့ၣ်မၤစၢၤဝဲသၢပီၢ်နီၤ တဘ့ၣ်န့ၣ်. ဘျီဒ်န့ၣ် ပှၤဒဲကဝီၤန့ၣ် ပှၤဒဲကဝီၤဒီးပှၤဒဲကဝီၤပူၤလၢပှၤအိၣ်လၢထံဆၢကီၢ်ဆၢန့ၣ် ဘၣ်ဟ့ၣ်ဝဲတဘ့ၣ်န့ၣ် တပီၢ် 50 စ့ယိၤနီၤ. အဝဲမ့မ့ၢ်လၢပှၤအိၣ်လၢကီၢ်သူလ့ၤန့ၣ် ပှၤအိၣ်လၢကီၢ်သူလ့ၤပူၤတဖၣ် လၢထံလီၢ်ကီၢ်ပူၤကီၢ်သူလ့ၤဆံးဆံးတဖၣ်န့ၣ် အဘၣ်ဟ့ၣ်ဝဲတဘ့ၣ်န့ၣ် 50 ဘး စ့ယိၤန့ၣ်မး, တဘ့ၣ်န့ၣ် 50 လီၤမးနီၤ, တဘ့ၣ် 50 လီၤဒီး အလီၤတဲာ်လၢ စ့ dollar န့ၣ် ဆံးလီၤ လီၤတဲာ်တကဲလီၤမးနီၤ, တဘ့ၣ်န့ၣ် လၢစ့ယိၤန့ၣ် 50 မးနီၤ. အဟ့ၣ်ဝဲ ဘၣ်ဆၣ်သနာ်က့သ့ၣ်န့ၣ် ဘၣ်ဃးလၢကျိၣ်စ့တခါန့ၣ် တဘၣ်လိၣ်ပၢလၢသုခိၣ်နူာ်ပူၤအါအါဘၣ်, တဘၣ်လိၣ်ဆိကမိၣ်လၢပှၤမၤအီၣ်ကျိၣ်မၤအီၣ်စ့တဂ့ၤ, ခီဖျိလၢတၢ်လၢဘူၣ်လၢစ့န့ၣ်အိၣ်အါမး, ပဘၣ်ထုးအီၤလၢပထၢပူၤန့ၣ်ဒီဒူၣ်လံ ခီဖျိလၢတၢ်တလၢတပှဲၤဘၣ်နီၤ. အဃိသတးန့ၣ် ယအဲၣ်ဒိးတဲန့ၣ် တၢ်ဆီၣ်ထွဲမၤစၢၤခါ သုဆီၣ်ထွဲမၤစၢၤမ့ၢ်န့ၢ်န့ၣ် ကကဲထီၣ်လၢထီၣ်ထီအါထီၣ်ဖျဲၣ်မးနီၤ. သုဆီၣ်ထွဲမၤစၢၤမ့ၢ်တန့ၢ်ဘၣ်န့ၣ် တဘၣ်နီတမံၤဘၣ်, သုဒ်သုဖိအိၣ်မ့ၢ်အါတလၢသုဘၣ် သုတဲလၢသုဆီၣ်ထွဲတန့ၢ်ဘၣ်န့ၣ် သုတဲကျၢၤန့ၣ်လီၤ, ပှၤ cover န့ၢ်သု ပှၤလၢထံကီၢ်ကျၢၤဟ့ၣ်စ့ဒီးမၤစၢၤန့ၢ်သုသ့လီၤမးနီၤ. ဘၣ်မနုၤဃိလဲၣ်န့ၣ် တၢ်ကိးမံၤန့ၣ် နကဘၣ်အိၣ်ဝဲဒၣ်ဒီးအဘူးဒီးအလဲ, အဃိသတးန့ၣ် အဝဲဒၣ်ပတဲပၠးသုကဲန့ၣ်မးနီၤ. လီၤဒ်န့ၣ် တၢ်သိၣ်တၢ်သီ တၢ်ဒုးသ့ၣ်ညါလၢသၢခါ သၢခါတခါနီၤ, တခါန့ၣ်ဘၣ်ဃးဒီးတၢ်လၢဘူၣ်လၢစ့မးနီၤ. အဃိသတးန့ၣ် သၢတခါ နီၣ်ဂံၢ် 3 န့ၣ် ပှၤကီၢ်ချၢ ထံကီၢ်သၢဘ့ၣ်တဘ့ၣ် ကထိၣ်ဒွးက့ၤဒၣ်ဝဲဒ်အကြၢး ဒီးအကြၢးကီၢ် ဒီးအဝဲသိး ဒ်သိးအမဲရကၤ dollar မးနီၤ, အလုၢ်အပှ့ၤသိးန့ၣ်လီၤ. အခီပညီ နီၣ်ဂံၢ် 3 တခါန့ၣ် ထံကီၢ်ချၢန့ၣ် အကဲဒ်သိးတဘျီခီစ့ရ့း လိၣ်လၢစ့ရ့းမးနီၤ. ပဒိပဝဲပအိၣ်အမဲရကၤကီၢ်ဒ်န့ၣ် ပစ့န့ၣ် 30 ပဘၣ်ဟ့ၣ်အဒံကၤ, မ့ၢ်လၢ Canada အီၤဒ်န့ၣ် ပကတဲမးလၢအစ့ရ့းန့ၣ် စးတစဲးဖိလီၤ ဒီးဘၣ်ဟ့ၣ်ဝဲဆံးအါလဲၣ်, မ့ၢ်လၢ Australia န့ၣ် ဘၣ်ဟ့ၣ်ဝဲဆံးအါလဲၣ်, အဘၣ်ဟ့ၣ်အါထီၣ်တစဲးဖိဧါ, မ့ၢ်တၢ်မၤအမဲရကၤပပာ်လီၤပာ် 30 လံန့ၣ် မ့ၢ်လၢထံကီၢ်ဂၤန့ၣ် ကဘၣ် ဒ်သိးကတၢၢ်လီၤ ကတၢၢ်လိာ်သးဒီး အဒံကၤပပာ်ပနီၣ်လၢ USA အဂီၢ်န့ၣ် သုဘၣ်ဆီၣ်ထွဲယၤလဲၣ်ဒီး သုကထိၣ်ကဒွးက့ၤဒၣ်သုကစၢ်ဖဲန့ၣ်မးနီၤ. Okay, တၢ်ဒုးဘၣ်သ့ၣ်ညါလွံၢ်ထံၣ်တထံၣ်မးနီၤ, တၢ်ဒုးဘၣ်သ့ၣ်ညါလွံၢ်ထံၣ်တထံၣ်န့ၣ် ပှၤလၢအအိၣ်ဒီးကီၢ်သူလ့ၤထံဖိကီၢ်ဖိခိၣ်ဂီၤ အဒံကၤတဂၤလၢ်လၢ် အိၣ်ဒီးတၢ်ခွဲးတၢ်ယာ်လၢတၢ်ဃုထၢခိၣ်နၢ်မ့ၢ်ဂ့ၤ, အနီၢ်ကစၢ်ဒိးဃုထၢလီၤအသးလၢခိၣ်နၢ်မ့ၢ်ဂ့ၤသ့ဝဲဒၣ်န့ၣ်လီၤ. ဘၣ်ဃးဒီးလၢကီၢ်သူလ့ၤခိၣ်ဂီၤတခါအံၤ ပှၤကညီတဂၤလၢ်လၢ်လၢအမ့ၢ်မၤဝဲဒၣ်န့ၣ် ဒ်သိးခါဆူညါနီၤ အကဲဒၣ်ခါဆူညါန့ၣ် အကဲ ယမၤယကဲအံၤန့ၣ် မ့ၢ်နီတမံၤဘၣ် အကဲဒၣ် အကဲ ယမၤတၢ်ချံဘၣ်ပ့ၤ Okay, အဝဲပှၤလၢအမၤကီၢ်သူလ့ၤခိၣ်ဂီၤ အဒံကၤတဂၤလၢ်လၢ်န့ၣ် အအိၣ်ဒီးတၢ်ခွဲးတၢ်ယာ်ခါဆူညါန့ၣ် ပှၤမ့ၢ်ဘၣ်ထၢဝဲဒၣ်ခိၣ်နၢ် ပတဲဒိဃုထၢခိၣ်နၢ် ဒ်သိးလၢနဆူမဲန့ၣ်မး ဃုထၢခိၣ်နၢ်လၢမ့ၢ်ဝဲဒၣ် နကဃုထၢကီၢ်သူလ့ၤခိၣ်နၢ်ဖဲလဲၣ်တဂၤဖဲလဲၣ်တဂၤ နဘၣ်သးမၢကဲဝဲဒၣ်ကီၢ်သူလ့ၤ government ဖဲလဲၣ်ဂၤလဲၣ် နဘၣ်သးမၢကဲကီၢ်သူလ့ၤ အဝဲဒၣ် president ကီၢ်ခိၣ်န့ၣ်ဖဲလဲၣ်ဂၤလဲၣ် ခဲခါအံၤလီၤစဲးအီၤဒုးအိၣ်ဝဲဒၣ်ဖုနၢၤဒါတဂၤန့ၣ် ခီဖျိလၢပဃုကျဲလၢ ပကဘူၣ်ဘၣ်ရၤလီၤထံသဘျ့ကီၢ်သဘျ့အဃိသတးန့ၣ် နမ့ၢ်တဲလၢပှၤတနီၤတဲဆါလၢ ဖုနၢၤဒါန့ၣ် အခွဲး ဖှဲးစံးထီၣ်ကစၢ်သးလီၤဒုး ဃုထၢလီၤအသးလၢအမ့ၢ်ဝဲဒၣ်ကီၢ်ခိၣ်ကဲန့ၣ်ကဲန့ၣ် နမ့ၢ်တဲကဲန့ၣ်အီၤဒုးလၢဝဲတကပၤနာ်က့သ့ၣ် အတဲလီၤသးလၢအကဲကရၢခိၣ်အမနုၤခိၣ် မတၤမးတဃုထၢဘၣ် အဃုထၢအသးထိန့ၣ် အကစၢ်ကရၢကရိဝဲတဖှဲးလံလီၤ. အဃိန့ၣ် အလိၣ်တဲဆါလီၤသးဘၣ် ပှၤလၢအမၤတၢ်လၢအပှၤကလုာ်အဂီၢ်န့ၣ် ကဲဒၣ်တၢ်ဘျုးတၢ်ဖှိၣ်လီၤ. အဃိသတးန့ၣ် ခါဆူညါန့ၣ် သုတၢ်ခွဲးတၢ်ယာ်ကအိၣ် သုမ့ၢ်မၤအဒံကၤတခါအံၤ သုဃုထၢက့ၤ သုခိၣ်နၢ်သုနၢ်လၢသုစဲးတဂၤန့ၣ် အန့ၣ်လီၤ. ခဲအံၤလီၤစဲးဖုနၢၤဒါန့ၣ် အဝဲကဲဆိဝဲဒၣ်ကဘၣ်အိၣ်ဒီး တၢ်လၢပထံပကီၢ်န့ၣ် ကဘၣ်အိၣ်ဝဲဒၣ်ခိၣ်နၢ်မးနီၤ လီၤတံၢ်လီၤဆဲးကဘၣ်အိၣ်မးနီၤ အန့ၣ်ဃုဝဲကျဲ လီၤကမၤ ကဲထီၣ်ဝဲဒၣ်ကီၢ်ခိၣ် နာ်က့ဖုနၢၤဒါပသးလီၤပလိာ်လၢအကဲကီၢ်ခိၣ်လီၤ. နာ်က့ခါဆူညါအီၤဒ်န့ၣ် သုမ့ၢ်မၤအဒံကၤတခါန့ၣ် သုဃုထၢထီၣ်က့ၤလၢပှၤလၢသုစဲးဒိၣ်ဒိၣ်တဂၤ ဒ်သိးတၢ်ခွဲးတၢ်ယာ်ကဟဲမးနီၤ လီၤတကးဒံးဘၣ် သုမ့ၢ်ကဲပှၤလၢကူၣ်ဘၣ်ကူၣ်သ့န့ၣ် သုဒိးဃုထၢလီၤသုသးလၢသုကဲခိၣ်နၢ်သ့လီၤမးနီၤ. အကဲတခါန့ၣ် တၢ်ခွဲးတၢ်ယာ်လၢအဒံကၤသ့ၣ်တဖၣ်န့ၣ်အဂီၢ် လၢပှၤကညီဖိကျါစ့ၢ်ကီးနီၤ ပှၤလၢအိၣ်ဒီးကီၢ်သူလ့ၤခိၣ်ဂီၤသ့ၣ်တဖၣ်န့ၣ် ဃုထၢလီၤသးလၢကဲခိၣ်နၢ်န့ၣ် မ့တမ့ၢ်န့ၣ် ဃုထၢခိၣ်နၢ်ခါဆူညါန့ၣ် ကပၣ်ဃုာ်လၢပှၤကျါသ့မးနီၤ. သုကအဒံကၤမ့ၢ်တအိၣ်ဒုး vote တန့ၢ်ဘၣ်နီၤ. ဒ်သိး America citizen န့ၣ် ပအိၣ်လၢအမဲရကၤကီၢ်န့ၣ် ပမ့ၢ်ကဲ America citizen န့ၣ် ပမ့ၢ်ကဲအမဲရကၤထံဖိကီၢ်ဖိန့ၣ် ပလဲၤ vote န့ၣ် ပမ့ၢ်တကဲအမဲရကၤထံဖိကီၢ်ဖိန့ၣ် ပလဲၤ vote တန့ၢ်ဘၣ်. အဖိစၢ်ညါန့ၣ်မးနီၤ ပလဲၤ ဒီးပလဲၤဃုထၢခိၣ်နၢ် ကဲထီၣ်ကီၢ်ခိၣ်န့ၣ် ပဃုထၢတန့ၢ်ဘၣ်. မ့မ့ၢ်လၢပမ့ၢ်အိၣ်ဒီး America citizen အီၤဒ်န့ၣ် ပ vote ထံကီၢ်န့ၣ် ပ vote န့ၣ်မး ဒ်န့ၣ်အသိးလီၤ. အဝဲကီၢ်သူလ့ၤခိၣ်ဂီၤတခါအံၤန့ၣ် သုမ့ၢ်အိၣ်န့ၣ် ခါဆူညါန့ၣ် သုဃုထၢန့ၢ်မးနီၤ. သုဃုထၢခိၣ်နၢ်န့ၢ် သုဒိးသူလီၤ သုဒိးဃုထၢလီၤသုသးလၢသုကဲခိၣ်နၢ်သ့ၣ်အန့ၣ်ယဲန့ၣ်မးနီၤ. အိၣ်ဒီးအပတီၢ်ဒံးမးနီၤ. ပတီၢ်လၢသုမ့ၢ်ကဲပှၤ ပတီၢ်ကဲလဲၣ်ကဲလဲၣ်ကဲလဲၣ်မးနီၤ. ကြၢးတကြၢးယဲန့ၣ်မးနီၤ. Okay, ကတၢၢ်တခါန့ၣ် ယဲအံၤ တဲဝဲဒၣ် ကတၢၢ်တခါန့ၣ် အရ့ဒိၣ်ယဲမးနီၤ. တိၢ်နီၣ် တၢ်ဂီၤခိၣ်အံၤ တမ့ၢ်လၢတၢ်လဲၤတၢ်က့ၤအဂီၢ်ဘၣ်. လၢတၢ်ကမၤန့ၢ် လံာ်ခီကီၢ် passport အဂီၢ်တမ့ၢ်ဘၣ်. မ့ၢ်ဒၣ်တၢ်ပာ်ပနီၣ်လီၤပသးလၢပမ့ၢ်ကညီန့ၣ်လီၤ. အရ့ဒိၣ်နီၤ တၢ်တခါအံၤနီၤ ထီဘိန့ၣ် ပတဲဝံၤလီၤဒ်န့ၣ် ပကတဲမးလၢပှၤတနီၤနီၤဒီး ဆိကမိၣ်ကမၣ်ဒီးယ့ တနီၤနီၤဒီးထံၣ်ကမၣ်ဒီးယ့ မ့ၢ် အဃိသတးန့ၣ် ကဖးန့ၢ်သုတဝီဒီး တိၢ်နီၣ် တၢ်ဂီၤခိၣ်အံၤ တမ့ၢ်လၢတၢ်လဲၤတၢ်က့ၤအဂီၢ်ဘၣ်. လၢတၢ်ကမၤန့ၢ်လံာ်ခီကီၢ် passport အဂီၢ်တမ့ၢ်ဘၣ်. မ့ၢ်ဒၣ်တၢ်ပာ်ပနီၣ်လီၤပသးလၢပမ့ၢ်ကညီန့ၣ်လီၤ. အစ့ထီၣ်တစဲးဖိနီၤ. တၢ်ဂီၤခိၣ်တခါအံၤန့ၣ် တမ့ၢ်ဝဲဒၣ်ပှၤကညီလဲၤခီၣ်ထံးကီၢ်ကီၢ် နဟးကၠီၤလၢနကပျးလီၤလၢန passport တမ့ၢ်ဒံးဘၣ်မ့ၢ်နီၤ. အကဲဝဲဒၣ်ပှၤကညီအနီၣ်ဂံၢ်နီၣ်ဒွးတခါဒံးလီၤ. ပှၤကညီဖိ နမ့ၢ်ကညီတဂၤ နနီၣ်ဂံၢ်အိၣ်စ့ၢ်ကီး နနီၣ်ဂံၢ် မ့ၢ်နီၣ်ဂံၢ်ပှဲၤဂၤလဲၣ် ပှဲၤဂၤတဂၤလဲၣ် ယန့ၣ်မ့ၢ်နီၤ. အဃိသတးန့ၣ် နမ့ၢ် ပမ့ၢ်ကလုာ်ဖးဒိၣ်တဒူၣ်ညါ အဃိသတးန့ၣ် ပှၤလၢမ့ၢ်အဲၣ်ဒိး volunteer လၢကမၤန့ၢ်က့ၤလၢအတၢ်လီၢ်တကွဲးဒီးတကွဲး ခဲတဘ့ၣ်ဒီးတဘ့ၣ် မ့ၢ်အဲၣ်ဒိး volunteer မ့ၢ်မၤန့ၢ်ပှၤကညီဖိတၢ်မၤန့ၣ် သုမ့ၢ်အဲၣ်ဒိးမၤပာ် မၤပနီၣ်မၤဃါလီၤ သုမ့ၢ်ကညီ သုအိၣ်ဖျဲၣ်လၢကီၢ်သူလ့ၤ သုလီၤကီၢ်ဂ့ၤသုကီၢ်သူလ့ၤန့ၣ် မၤန့ၢ်တၢ်ဂီၤခိၣ်တခါအံၤမ့ၢ်ချဲၣ် မၤန့ၢ်က့ၤပှၤကညီဖိနီၣ်ဂံၢ်နီၣ်ဒွးမ့ၢ်ချဲၣ် သုဟးကၠီၤပှၤကညီဖိနီၣ်ဂံၢ်နီၣ်ဒွးမ့ၢ်အါမ့ၢ်အါထီၣ်ဒီး ကညီတဒူၣ်အံၤအိၣ်ညါဒီဒူၣ်ဒီထၢညါ အကြၢးအိၣ်ဝဲဒၣ်ဒီး ထံကီၢ်နီၢ်ကီၢ်ဒီးနီၤ. အဃိသတးန့ၣ် ကကဲထီၣ်တၢ်ဆိၣ်ဂ့ၤဖးဒိၣ်လၢခါဆူညါအဂီၢ် သုမ့ၢ်မၤန့ၢ်က့ၤန့ၣ် အဝဲတၢ်ခါန့ၣ်ကဲဝဲဒၣ်လီၢ်ခံကတၢၢ်တခါ ဘျီဒ်န့ၣ် ပှၤတနီၤနီၤ တၢ်သံကွၢ်အိၣ်ထီဘိလီၤနီၤ လၢအဝဲဒၣ် ယမ့ၢ်မၤန့ၣ် ယပျံၤတၢ်ညါ မ့ၢ်ပှၤကက့ၤဆှၢက့ၤယၤလၢအဝဲဒၣ်ကီၢ်သူလ့ၤဟီဧါ ကဲန့ၣ်ကဲန့ၣ် တဘၣ်ဆဲးလိာ်သးဘၣ်. ယတဲသုဝံၤ တဲသုက့ၤ ယတဲဒၣ်ယလီၤဘှံးနီၤ. ပှၤကညီနီၤတဲ ပှၤလၢအိၣ်လၢထံကီၢ်ချၢတနီၤမး ယမ့ၢ်မၤကီၢ်သူလ့ၤ ID card တခါအံၤ နီၣ်ဂံၢ်တခါအံၤ မ့ၢ်ယယံာ်ဒီး ICE ကဖီၣ်ယၤ ကက့ၤဆှၢက့ၤယၤလၢကီၢ်သူလ့ၤပူၤဧါ ကဲကဲန့ၣ် တဘၣ်ဆဲးလိာ်သးဘၣ် တမ့ၢ်ဘၣ်. တဘၣ်ဆဲးဘၣ်နီၤ နကဲ US citizen န့ၣ် နမၤပှၤကညီဖိနီၣ်ဂံၢ် အနီၣ်ဂံၢ်နီၣ်ဒွးတခါအံၤန့ၣ် မတဂၤမးတအိၣ်ဟဲဖီၣ်စိာ်နၤဘၣ် မတဂၤမးတခဲဘၣ်. ဘၣ်မနုၤနဟးပျးနာ်က့ၤပှၤတခဲနတၢ်ဘၣ် တၢ်တမ့ၢ်တၢ် အတမ့ၢ်ဒ်သိးလၢ passport မ့ၢ်ဒ်သိးလၢ driver license သ့ၣ်တမ့ၢ်ဘၣ်မး ကဲပှၤကညီဖိတၢ်မၤနီၣ်တခါလီၤယဲန့ၣ်မး ပှၤကညီဖိအနီၣ်ဂံၢ်တဖျၢၣ်ဖိလၢ နကအဲၣ်ဒိးလီၤကီက့ၤ နပှၤကညီ identity နပှၤကညီ အသူးသ့ၣ်အလၤကပီၤခါဆူညါ နပှၤကညီ ပှၤကသ့ၣ်ညါအီၤလၢမ့ၢ်ကညီတဂၤန့ၣ် နကဘၣ်အိၣ်စ့ၢ်ကီးဒီး နနီၣ်ဂံၢ်လီၤန့ၣ် တဘၣ်တၢ်သမၢနၤဘၣ်အဂီၢ်န့ၣ် နကမၤန့ၢ်က့ၤနနီၣ်ဂံၢ်မးနီၤ. နမၤမ့ၢ်တဘူၣ်ဘၣ်အီၤဒီး တမ့ၢ်တၢ်မၢန့ၢ်ဆူၣ်ယဲဘၣ်. နမ့ၢ်ပျံၤတၢ်အီၤဒီး it's okay တမ့ၢ်တၢ်မၢန့ၢ်ဆူၣ်ဘၣ် လၢနမ့ၢ် ready တဘျီမးဟဲလီၤ. နၢ်ဟူဧါ ပမၤတၢ်အံၤန့ၣ်ခံနံၣ်ဘျဲၣ်လံ ပှၤတနီၤနီၤဒီး သူၣ်ဒ့ဒီသးဒ့ဒီဝဲ တဲဆူးတဲဆူးဝဲဒၣ်အါကပၤအါကပၤန့ၣ် အသးဒ့ဒီဒီးအသးတဂၢၢ်ဘၣ် ဘျီန့ၣ် အသးပျံၤတၢ်ဖုးတၢ်ဒီးအမၤဝဲတဘူၣ်ဘၣ်ကအိၣ်စ့ၢ်ကီး. ဘၣ်ဆၣ်သနာ်က့ ပခးထီၣ်န့ၢ်ဆူၣ် ခီဖျိလၢပှၤတခးထီၣ်ခီၣ်နီတဂၤဘၣ်န့ၣ် ခါအံၤန့ၣ် ပလ့န့ၢ်သုမ့ၣ်အူ ပကဲန့ၢ်ဆူၣ်သုတၢ်ကပီၤ ပဆၢထၢၣ်ဝဲဒၣ်ဒူဒူဖျါဖျါ ဒ်သိးဒီး ပကဖျိသုလၢ တၢ်လၢပမၤတခါအံၤန့ၣ် တမ့ၢ်ဝဲဒၣ်တၢ်လ့ၣ်တၢ်လီဘၣ် တမ့ၢ်တၢ်လၢအကမၣ်ဘၣ် တမ့ၢ်ထီဒါအသး ထံဒိၣ်ကီၢ်လဲၢ်အတၢ်သိၣ်တၢ်သီဘၣ်န့ၣ် ပဝဲဒၣ်န့ၣ် ပကဲဝဲဒၣ်မ့ၣ်အူ ပကလဲၤဆိလၢသုမဲာ်ညါမ့ၢ်နီၤ သုမ့ၢ်နာ်ပှၤမး သုမ့ၢ်တူၢ်လိာ်မး မုၢ်တနံၤန့ၣ် မၤန့ၢ်က့ၤသ့လီၤမ့ၢ်နီၤ. Okay တၢ်တခါန့ၣ် ပတဲဘၣ်ဃးကီၢ်သူလ့ၤအနီၣ်ဂံၢ်နီၣ်ဒွးဒီး အဝဲအတၢ်သိၣ်တၢ်သီန့ၣ် အဝံၤလံဖဲဖဲအံၤန့ၣ် ခီဖျိလၢ phone န့ၣ် သုမ့ၢ်ဟဲဟံးန့ၣ် သုဟဲဟံးန့ၢ်က့ၤ လၢယအိၣ် ယကဆှၢန့ၢ်သုလၢ email ပူၤဧါ လၢ Facebook message ပူၤဧါနီၤ ယကဆှၢန့ၢ်သုကဲန့ၣ် ဘၣ်သုကစၢ်ဖြ့ၣ်အီၤလၢသု community တဒူၣ်တဒူၣ် community တဒူၣ်ဒူၣ်န့ၣ် ယနၢ်ပၢၢ်လၢအဆီၣ်ထွဲဒၣ်ကီၢ်သူလ့ၤ independent လီၤတံၢ်လီၤ. ဘၣ်ဆၣ်သနာ်က့သ့ၣ်န့ၣ် အသမူသကိးအိၣ်တနီၤနီၤဒ်လၢအတဆီၣ်ထွဲဘၣ်အဃိသတးန့ၣ် အဝဲသ့ၣ်န့ၣ်မၤတၢ်တဘူၣ်ဘၣ်. ဘၣ်ဆၣ်သနာ်က့န့ၣ် တဘၣ်နီတမံၤဘၣ် သုမ့ၢ်အိၣ်သးဒ်သိးဘၣ်ဆၣ်သနာ်က့န့ၣ် သုဖံးထီၣ် phone ဒီးသုတဲပျးသုတပှၤတပူၤဝဲသ့ၣ်န့ၣ်မ့ၢ်နီၤန့ၣ်လီၤ. အကဲဒၣ်တၢ်ဂ့ၢ်ကီတအိၣ်ဘၣ် တမ့ၢ်တၢ်မၢန့ၢ်ဆူၣ်ယဲဘၣ်နီၤ. တနီၤနီၤဒ်တဲဝဲဒၣ်လၢဖးအိၣ်လၢပှၤထံပှၤကီၢ်န့ၣ် ပတဘၣ်လိၣ်မၤပာ်သဲးသးလၢ ထံလီၢ်ကီၢ်ပူၤ ထံလီၢ်ကီၢ်ပူၤ ကဲန့ၣ်ကဲန့ၣ်ဘၣ်မ့ၢ် ဘၣ်ဆၣ်ဖးအိၣ်လၢပှၤထံပှၤကီၢ်အဃိသတးန့ၣ် ပတၢ်ခိတၢ်ယာ်တအိၣ်ဘၣ်အဃိသတးန့ၣ် ပမၤစၢၤကဒါပပှၤကလုာ်ထံကီၢ်ပှၤန့ၣ်လီၤ. အံၣ်စရ့လးထံဖိကီၢ်ဖိအိၣ်လၢထံကီၢ်ချၢ က့ၤဒုးစၢၤတၢ်လၢအထံကီၢ်မးန့ၣ် ပှၤတဘၣ် ပှၤတတဲတၢ်နီတမံၤဘၣ်. နသုပှဲၤပှၤကညီတကလုာ်န့ၣ် ပှၤဟ့ၣ်ဒုးသု mindset တခါန့ၣ် အကဲဒၣ်တၢ်လၢလၢညါလၢညါလံမ့ၢ် မၤသီထီၣ်က့ၤအီၤတစဲးဖိ အဃိသတးန့ၣ် မၤဂ့ၤထီၣ်က့ၤအီၤတစဲးဖိ မၤကပီၤထီၣ်က့ၤအီၤတစဲးဖိမ့ၢ်နီၤ. အကဲဒၣ် နမၤစၢၤနပှၤကလုာ်န့ၣ်လီၤ. နပှၤကလုာ် နဆှၢန့ၢ်အီၤ တၢ်မၤစၢၤဧါ မ့ၢ်နဆီၣ်ထွဲလၢ campaign စၢၤအီၤလၢ social media မ့တမ့ၢ်ဘၣ်အီၤဒ်န့ၣ် န promote စၢၤအီၤ တၢ်လၢအကြၢးဘၣ်သ့ၣ်တဖၣ်န့ၣ် အန့ၣ်လီၤ. တကဲနပှၤကလုာ်တၢ်မၤန့ၣ် နမၤန့ၣ် ခီဖျိနမၤနာ်က့ နပှၤကလုာ်တၢ်မၤနာ်က့သ့ၣ် နတီဒီးထံကီၢ်လၢ နကဲထီၣ် citizen တဘ့ၣ်အံၤလီၤ. နဆီၣ်ထွဲ citizen နဆီၣ်ထွဲထံကီၢ်တဘ့ၣ်အံၤ အတၢ်ဖံးတၢ်မၤလၢလၢပှဲၤပှဲၤလီၤ. နတမၤထီဒုၣ်ထီဒါအဝဲသ့ၣ်တၢ်သိၣ်တၢ်သီနီတမံၤဘၣ်န့ၣ် အကဲဒၣ် တမ့ၢ်တၢ်လၢအကဘၣ်ဒိဘၣ်ထံးနၤတအိၣ်ဘၣ်. Okay နီၤ တခါန့ၣ်န့ၣ် ယတဲပျးဝဲဒၣ် part 2 နီၤ ယ video ဖျၢၣ်န့ၣ် ကဲဒၣ် part 2 part 1 န့ၣ် ယတဲမ့ၢ်ကွဲးန့ၣ် ယခီဖျိလၢယကလုၢ်တသီၣ်လၢၤဘၣ်အဃိသတးန့ၣ် သု post လီၤ သုမ့ၢ် post လီၤန့ၣ် post လီၤဝဲဒၣ် လၢသု YouTube သ့ၣ် မနုၤသ့ၣ်န့ၣ် post လီၤဝဲဒၣ်နီၣ်ဂံၢ်တၢတၢတခါ part 1 မ့ၢ်လီၤ သုကစးလဲၤလၢ part 2 တခါအံၤနီၤ. တၢ်န့ၣ် ယစံးပျးဝဲဒၣ် form ဝံၤလံနီၤ ယကလဲၤလၢ Okay ယကလဲၤလၢသီတခါန့ၣ် ဘၣ်ဃးဒီးလၢ remark ပှၤတၢ်သံကွၢ်အိၣ်ထီၣ်အဃိသတးန့ၣ် ယကစံးပျးတစဲးဖိနီၤ. ဘၣ်ဃးဒီးလၢ အအံၤမ့မ့ၢ်လၢတၢ်တခါအံၤန့ၣ် နဖံးလီၤ form နမံၤနီၤ တခါအံၤနမံၤ နအိၣ်ဖျဲၣ် နအိၣ်ဖျဲၣ်အနံၣ်အလါ နအိၣ်ဖျဲၣ်တၢ်လီၢ် ဘျီဒ်န့ၣ် နအိၣ်ဖျဲၣ်ဝဲဒၣ်ကီၢ်ဆၣ် နအိၣ်ဖျဲၣ်ဝဲဒၣ်ကီၢ်ရ့ၣ်, နအိၣ်ဖျဲၣ်ဝဲဒၣ်, နအိၣ်ဖျဲၣ်ထံကီၢ်န့ၣ် ကီၢ်သူလ့ၤလၢလၢလီၤနီၤ. ဘျီန့ၣ် နကဲဝဲဒၣ်ကလုာ်မတၤတဂၤလဲၣ်. ကီၢ်သူလ့ၤပူၤန့ၣ် တမ့ၢ်ထဲပှၤကညီဖိဘၣ်နီၤ. ကီၢ်သူလ့ၤပူၤန့ၣ် ကရ့ၣ်နံၤ, ကခ့ၣ်, ကယၤ မတၤလဲၣ် အိၣ်န့ၢ်ခဲလၢာ် တလၢၤဧါမဒုဧါ. အဃိသတးန့ၣ် ပှၤလၢအိၣ်လၢကီၢ်သူလ့ၤပူၤတဖၣ်န့ၣ် မ့မ့ၢ်ဖံၣ်လီၤဖီၣ်န့ၣ် အဝဲန့ၣ်ကဲကလုာ်မတၤတဂၤလဲၣ်န့ၣ် နဖံၣ်လီၤန့ၢ်ဖဲအံၤ, အမ့ၢ်ကဲကညီဒီးကညီ, မ့ၢ်ကဲကလီၤဝါဒီးကလီၤဝါ, မ့ၢ်ကဲယိၤဒီးယိၤ, အမ့ၢ်ကဲကရ့ၣ်နံၤဒီးကရ့ၣ်နံၤ ဖိစၢ်အံၤန့ၣ်မ့ၢ်နီၤ. ဘျီဒ်န့ၣ် တၢ်လၢ remark တခါအံၤဟီဒ်န့ၣ် တၢ်မၤနီၣ်, တၢ်လၢတၢ်မၤနီၣ်ဟီဒ်န့ၣ် တနီၤနီၤန့ၣ် အဝဲမၤနီၣ်ဝဲဒၣ်လၢတၢ်ဘူၣ်တၢ်ဘါန့ၣ်, နမၤနီၣ်လၢတၢ်ဃၣ်ဃၢၤတခါခါန့ၣ်, နမၤနီၣ်လၢနခိၣ်ဆူၣ်အလွဲၢ်န့ၣ်, နမၤနီၣ်လၢအဝဲဒၣ် ကဲသိး နမဲၢ်အိၣ်တဖျၢၣ်သ့ၣ်န့ၣ်, နတမၤနီၣ်နီတမံၤဘၣ် နတလိၣ်ပာ်လီၤဘၣ်သ့ၣ်န့ၣ် တၢ်ခါအံၤန့ၣ် option လီၤမ့ၢ်နီၤ. ပှၤတနီၤနီၤတဲ ဘၣ်မနုၤဃိနသုပာ်လီၤဒီးတၢ်ဘူၣ်တၢ်ဘါလဲၣ်, ခီဖျိလၢတၢ်ဘူၣ်တၢ်ဘါအဃိသတးန့ၣ် ပလီၤမုၢ်လီၤဖးန့ၢ်ယဲလၢအါလံ. Okay, ဘၣ်ဃးဒီးလၢကီၢ်သူလ့ၤအဒံးကးတခါအံၤန့ၣ် ပတဟံးန့ၢ်ပှၤကညီအ design ပှၤ ကဲလၢပှၤဟ့ၣ်ကူၣ်ဟ့ၣ်ဖးဘၣ်, ပမၤဝဲဒၣ်လၢ ပတနၢၣ်န့ၣ် ပဆၢထၢၣ်ဆိဒီး ပမၤထီၣ်ဆိအီၤ ခီဖျိလၢပအဲၣ်ဒိးလဲၤဆိလၢပှၤမဲာ်ညါ ဒ်သိးဒီးပှၤကပျးထီၣ်က့ၤပှၤန့ၣ် ပတၢ်သ့တၢ်လၢ်အိၣ်ဒီးပှၤတလီၢ်န့ၣ် ကဲဒီးပဒိၣ်ပပှၢ်လၢမ့ၢ်ကီၢ်သူလ့ၤ government န့ၣ် အမၤဝဲဒၣ်ဂ့ၤကတၢၢ်လံ. အဝဲပာ်လီၤဝဲ remark တခါအံၤန့ၣ် အတပာ်ဒ့ၣ်ပာ်ကမၣ်ပှၤကညီနီတဂၤဘၣ်, တၢ်ဘူၣ်တၢ်ဘါသ့ၣ်အတပာ် ပကတဲမးလၢအတမၤဒ်သိးပှၤကအ့ၣ်လိာ်သးအဂီၢ်သ့ၣ်တမ့ၢ်ဘၣ်. နပာ်ပနီၣ်လီၤနသး remark တခါအံၤ ကဲတၢ်ပနီၣ်တခါ, နမ့ၢ်အဲၣ်ဒိးပာ်ပနီၣ်လီၤနသးလၢနကဲပှၤခရံာ်ဖိဒီးန့ၣ်, နကဲခရံာ်ဖိတဂၤ နမ့ၢ်အဲၣ်ဒိးပာ်ပနီၣ်လီၤခရံာ်ဖိ, နကဲ Buddha တဂၤ ပာ်လီၤလၢကဲ Buddha ကဲန့ၣ်န့ၣ် နမ့ၢ်တအဲၣ်ဒိးပာ်ပနီၣ်နီတမံၤဘၣ်န့ၣ် အန့ၣ်လီၤ. ဘၣ်ဆၣ်သနာ်က့သ့ၣ် ယကစံးပၠးတစဲး ဘၣ်ဃးလၢ remark တခါအံၤ ပတဲဒိ ပတဲဒိပကဲပှၤကညီတဂၤနီၤ, ပကဲပှၤကညီတဂၤန့ၣ် အကဲဒၣ် အကဲဒၣ် ပကတဲမးလၢ ပအိၣ်ဒီးတၢ်ဘူၣ်တၢ်ဘါတခါ ပမ့ၢ် တဂၤတဂၤန့ၣ် နအိၣ်ဒီး Buddha, နကဲ Buddha တဂၤ နကဲပှၤခရံာ်ဖိတဂၤ, နမ့ၢ်သးသမူမ့ၢ်ဟးထီၣ်န့ၣ် ပတဲဒိအိၣ်ပှၤကလဲၤကွံာ်က့ၤနၤကဲန့ၣ်လီၤ. ပှၤတဘူၣ်ဒီးပှၤတဘါန့ၢ်နၤတၢ်ဘၣ်, နအဲၣ်ဧါ, နအဲၣ်ဧါ, ယသံကွၢ်နၤ, ရှဲက့ၤယၤယံနီၤ သမူသကိးနီၤ ဖဲမ့ၢ်ကွၢ်န့ၣ် ပှၤကွၢ်ယၤဒီဒူၣ်အထၢ ခီဖျိလၢကီၢ်သူလ့ၤဖိမုၣ်ဖိပှၤကွၢ်ယၤဆိကမိၣ်န့ၣ် အဝဲဟဲက့ၤလီၤကဒါက့ၤနီၤ ဖဲမ့ၢ်ကွၢ်န့ၣ် ဘၣ်ဒီးပှၤကညီတနီၤန့ၣ် အဝဲယ internet လီၤလီၤဆိကမိၣ်ဝဲဒၣ်ဒီး ယတဟဲက့ၤလီၤလၢၤဘၣ်မး. Okay နီၤ, နကဲ Buddha တဂၤ, နမ့ၢ်သးသမူမ့ၢ်ဟးထီၣ်န့ၣ် ပှၤမ့ၢ်တဘူၣ်ထူဘါယနၤယွၤဘၣ်, ပှၤမ့ၢ်တမၤဘူၣ်မၤဘါန့ၢ်နၤလၢ Buddha တပၤဘၣ်, သီဘူၣ်သီခါတပၤဘၣ်န့ၣ် နသးမုာ်ဧါ, နသးတမုာ်ဘၣ်မ့ၢ်ယါ, လၢခရံာ်ဖိတပၤသ့ၣ်ကဲန့ၣ်လီၤ. နသးသမူမ့ၢ်ဟးထီၣ်နာ်က့သ့ၣ် ပှၤမ့ၢ်တဘူၣ်ထီၣ်ဘါထီၣ်စၢၤနၤကစၢ်ယွၤဘၣ်, ပှၤမ့ၢ်တမၤဝံၤစၢၤနၤတၢ်ဘၣ်န့ၣ် နသးတမုာ်ဘၣ်, နကဲပှၤကညီတဂၤန့ၣ် တၢ်မၤနီၣ်အိၣ်လီၤမးနီၤ. တုၤလၢနမ့ၢ်သးသမူဟးထီၣ်လီၤဒီး ပှၤတဂၤအံၤန့ၣ် အကဲ ပတဲဒိပှၤကၠီသူကၠီဝါတဂၤ အဆွေမျိုးတအိၣ်ဘၣ်, တၢ်တဂၤအံၤန့ၣ် အကဲထီၣ်သးအိၣ်မးလၢပှၤကညီဖိကျါန့ၣ် တံၤအိၣ်တဂၤမး အကဲဖိသၣ်ခွါပှၢ်မး အဆွေမျိုးတအိၣ်ဘူးဒီးဘၣ်, အသးသမူဟးထီၣ်လီၤဒုန့ၣ် အကဲ တဘျီခီပှၤထံၣ်အီၤလၢသီခါလီၢ်အံၤ တဘျီခီပှၤထံၣ်အီၤလၢသရိာ်အံၤ, နတၢ် တဘျီခီပှၤကွၢ်စးလံမ့ၢ် ပှၤဘၣ်မၤဘူၣ်ထီၣ်အီၤဖဲလဲၣ်တကပၤလဲၣ် ယကဲန့ၣ်မး တဘျီတခီၣ်န့ၣ် တၢ်ဘူၣ်တၢ်ဘါလၢနနာ်အီၤတခါန့ၣ် နဘၣ်သးမၢလၢ ဖဲနသံခါန့ၣ် နဘၣ်သးမၢအမၤစၢၤနၤကဲကဲန့ၣ်လီၤမးနီၤ. နမ့ၢ်ကဲ Buddha တဂၤဒီး နဘၣ်သးမၢလၢသီခါဟဲဘါန့ၢ်နတၢ်, နမ့ၢ်ကဲပှၤခရံာ်ဖိတဂၤန့ၣ် နဘၣ်သးမၢလၢ ပှၤဟဲဘူၣ်ထီၣ်ဘါထီၣ်န့ၢ်နတၢ် အဖိစၢ်ကဲန့ၣ်မး. အဃိသတးန့ၣ် အကဲထီၣ်သးပှၤကညီ တဘၣ်သးမၢကဲထီၣ်သးပှၤကညီဘၣ်န့ၣ် သုနီၢ်ကစၢ်အဒံးကးတဘ့ၣ်န့ၣ်န့ၣ် သုမ့ၢ်အဲၣ်ဒိးပာ်ပနီၣ်လီၤသးလၢသုကဲ Buddha န့ၣ် သုကဲပှၤခရံာ်ဖိန့ၣ် တတူၢ်ကလာ်ဒီးပှၤမ့ၢ်ကွၢ်သုအဒံးကးဒီးအီၤ ပှၤတဂၤကဲပှၤခရံာ်ဖိမး တကဲပှၤ တၢ်တခါမ့ၢ်နမ့ၢ်သးသမူမ့ၢ်ဟးထီၣ်ဘၣ်ဖုးယံၤကီးဒီး မ့ၢ်ဘၣ်ဖုးလၢပှၤကညီတနီၤနီၤလၢပှၤတသ့ၣ်ညါအီၤဘၣ်ဒီး ပှၤကသ့ၣ်ညါအီၤကဒါက့ၤလၢအဒံးကးပူၤတဘ့ၣ်န့ၣ်သ့, တၢ်မနုၤနမ့ၢ်တပာ်ပနီၣ်ဘၣ်သ့ၣ်သ့လီၤ, နဆွေနမျိုးအိၣ်လီၤထံၣ်ဧါနီၤ, နမ့ၢ်တပာ်လီၤတၢ်နီတမံၤဘၣ်သ့ၣ်သ့လီၤ, တၢ်ခါန့ၣ် option လီၤမးနီၤ, ခါန့ၣ် option လီၤ အဃိသတးန့ၣ် Okay တၢ်ခါန့ၣ် နီၢ်ကစၢ်နီၣ်ဂံၢ်တခါအံၤဟီဒုန့ၣ် နီၢ်ကစၢ်နီၣ်ဂံၢ်ခါအံၤဟီဒု တလိၣ်ကွဲးလီၤတၢ်နီတမံၤဘၣ်, ခီဖျိသုမ့ၢ်တီၣ်ထီၣ် follow န့ၣ် ပှၤမၤန့ၢ်သုနီၣ်ဂံၢ်အိၣ်ပာ်လံမး, ပှၤနီၣ်ဂံၢ်အိၣ်ပာ်ဆံးအါဆံးလၢပှၤကွဲးလီၤန့ၢ်သု သုကဲနီၣ်ဂံၢ်မတၤလဲၣ်ယဲန့ၣ်မးနီၤ. တၢ်တခါအံၤဟီဒုန့ၣ် ကဲအိၣ်ဒၣ် expire date န့ၣ် သုတဘၣ်လိၣ်ဖျ့လီၤယဲဘၣ်, တၢ်ခံခါအံၤသုတဘၣ်လိၣ်ဖျ့လီၤဘၣ်. သုဘၣ်ဖျ့လီၤတၢ်န့ၣ် အိၣ်ဝဲဒၣ်လၢသုမံၤ သု birthday သုအိၣ်ဝဲဒၣ် သုအိၣ်ဖျဲၣ်ဝဲဒၣ်တၢ်လီၢ်တၢ်ကျဲနီၤ, ဘၣ်ဃးဒီးလၢတၢ်လီၢ်တၢ်ကျဲန့ၣ် ယကတဲပၠးသုဘၣ်ဃးဒီးလၢပှၤတနီၤနီၤန့ၣ် မ့ၢ်အမၤတသ့ၣ်ညါဘၣ် အိၣ်ဖျဲၣ်ဖဲလဲၣ်ဖဲလဲၣ်ဖဲလဲၣ်ဘျီဒု အဝဲအကီၢ်သူလ့ၤတဘ့ၣ်န့ၣ် အဝဲနၢ်ပၢၢ်ဝဲဒၣ်အခီပညီလၢၤယဲဘၣ်ဘျီဒု အကဲဝဲဒၣ် ပမ့ၢ်သူလၢကလီၤဝါကျိာ်န့ၣ် ပကသူဝဲဒၣ် map တဘ့ၣ်အံၤ အအိၣ်ဝဲဒၣ်ဒီး ဝဲဒၣ် ပကတဲမးလၢ ဒူသထူကီၢ်ရ့ၣ် ဒူပျၢ်ယၤတၢ်ပၢ အမနုၤဒု အမနုၤတၢ်ပၢ district တဖၣ်န့ၣ် အဝဲအိၣ်ဖဲအံၤခဲလၢာ်လၢကလီၤဝါကျိာ်န့ၣ် ဘျီဒုန့ၣ် မ့မ့ၢ်လၢပှၤကညီကျိာ်န့ၣ် အိၣ်ဝဲဒၣ်လၢ ဘျီဒု မ့မ့ၢ်လၢ phone န့ၣ် ယဝၤသူဝဲဒၣ် phone လီၢ်လံၤတဘ့ၣ်အံၤဒ်လီၤ ဘၣ်ဆၣ်သနာ်က့ phone န့ၣ် phone န့ၣ် အကဲဝဲဒၣ် မ့မ့ၢ်လၢ ပှၤကညီကျိာ်ခါန့ၣ်အိၣ်ဘျီ မ့မ့ၢ်လၢပှၤကညီကျိာ်န့ၣ်မး မ့မ့ၢ်လၢပှၤကညီကျိာ်န့ၣ် အအိၣ်ယံၤမးနီၤ map န့ၣ် တဘျီခီနဖံးလီၤ form မ့ၢ်တဘၣ်ဘၣ်န့ၣ် နဟံး map လၢပအိၣ်န့ၣ်မးနီၤ. တဘျီခီန့ၣ် အဝဲသ့ၣ်တနီၤနီၤ ဖံးလီၤ form န့ၣ်မး ယကတဲဘၣ်နၤ အအိၣ်ဖျဲၣ်တၢ်လီၢ်, အအိၣ်ဖျဲၣ်တၢ်လီၢ်ဒီးအတသ့ၣ်ညါဝဲ ဘျီဒုန့ၣ် အအိၣ်ဖျဲၣ်ကီၢ်ဆၣ်ဒီး ထီရှ့ဒီးအတသ့ၣ်ညါဝဲ. အဃိသတးန့ၣ် သုဖံးလီၤမ့ၢ်တဘၣ်ဘၣ် ဒိတၢ်သံကွၢ်မ့ၢ်အိၣ်ဘၣ်ဖုးအီၤဒုန့ၣ် နသုသံကွၢ်ပှၤဘၣ်မူဘၣ်ဒါဖဲန့ၣ်နီၤ အကဲဒၣ် လၢလီၢ်ခံန့ၣ် ပကမၤထီၣ်က့ၤကီၢ်သူလ့ၤ map လၢပှၤတခါမးနီၤ လၢဝဲဒၣ်အိၣ်ဃုာ်ဒီးဝဲဒၣ် form လီၢ်ခံန့ၣ် အိၣ်ဃုာ်ဒီးဝဲဒၣ် အဝဲ district အိၣ်ဒီး township ပၣ်န့ၣ်မး အိၣ်ဃုာ်ဒီး အိၣ်ဖျဲၣ်ကီၢ်ရ့ၣ်ကီၢ်ဆၣ်ပၣ်န့ၣ်နီၤ. အဃိသတးန့ၣ် ပကဖံးထီၣ်က့ၤလၢသီတဝီနီၤ န့ၣ် လၢခံတခါမးနီၤ. တၢ်ခါအံၤဒ်န့ၣ် သုသူန့ၢ်လံနီၤ တၢ်ခါအံၤပှၤသူန့ၢ်လံ သုမ့ၢ်လိၣ်ဘၣ် form န့ၣ် ဟဲသံကွၢ်ယၤ ဟဲသံကွၢ်ဘၣ်မူဘၣ်ဒါသ့ၣ်တဖၣ်မးနီၤ. ဆိကမိၣ်ယတဲဒၣ်ဒီဒူၣ်ဒီထၢန့ၣ်နီၤ အဝဲသုမ့ၢ် post အီၤန့ၣ် post အီၤခံခါတခါန့ၣ် ဘျီဒ်န့ၣ် ဘၣ်ဃးဒီးလၢ ယက cover ဝဲဒၣ်အဝဲ ယ cover remark ခါန့ၣ်ဝံၤလံနီၤ. ဘျီဒ်န့ၣ် ဖံးလီၤ form တၢ်ဂ့ၢ်န့ၣ် ဘျီဒ်န့ၣ် ယအဲၣ်ဒိးဟဲက့ၤ cover ဝဲဒၣ်ဘၣ်ဃး fake news သ့ၣ်တဖၣ်န့ၣ်နီၤ. ဘၣ်ဃးဒီးလၢ သုမ့ၢ်ထံၣ်ဝဲဒၣ်ပှၤကညီတဂၤဂ့ၤတဂၤဂ့ၤလၢအတဲဆါဝဲဒၣ်ကီၢ်သူလ့ၤသုးမုၢ်ဒိၣ်လၢ KTLA တပၤမ့ၢ်ဂ့ၤ အတဲဆါဝဲဒၣ်ဖုနဒါမ့ၢ်ဂ့ၤ အတဲဆါဝဲဒၣ် ကီၢ်သူလ့ၤတၢ်ဖံးတၢ်မၤတခါအံၤန့ၣ် အမ့ၢ်တပာ်ဖျါထီၣ်အမဲာ်သၣ်ဘၣ်န့ၣ်မး ယတဲသု ကဲဝဲဒၣ်ပှၤလံၣ်အီၣ်လီတၢ်ဖိလီၤ. ကစၢ်သိးပှၤအံၤ ပှၤမ့ၢ်ဟဲဖီၣ်ပှၤန့ၢ် anytime လီၤ. ပှၤမ့ၢ်ဟဲမၤတမံၤမံၤန့ၣ် န့ၢ် anytime ခီဖျိလၢပပာ်ဖျါထီၣ်ပသးဖျိဖျါလီၤ. ပတမၤလံၣ်မၤလီတၢ်ဘၣ်န့ၣ် ပသ့ၣ်ညါလီၤ. ပှၤလၢအမၤလံၣ်မၤလီတၢ်န့ၣ် အပာ်ဘၢအမဲာ်သၣ်, အကတဲလီၤတၢ်လၢအကလုၢ်ဘျီဒီး အကပာ်ဖျါထီၣ်ပှၤတၢ်ဂီၤ. တကးဒံးဘၣ်န့ၣ် အမ့ၢ်တဲ video အမ့ၢ်ဆိၣ်ပှၤညီန့ၣ် အတပာ်ဖျါထီၣ်အမဲာ်သၣ်ယံၣ်ဘၣ်. ပှၤတဖၣ်န့ၣ် ပှၤဟးအီၣ်ဃုာ်ဒၣ်န့ၣ် အတဟးအီၣ်ဃုာ်ဝဲဒၣ်လၢအမဲာ်သၣ်ဖျိဖျါဘၣ်. အဃိသတးန့ၣ် အကးဘၢဝဲဒၣ်အမဲာ်သၣ် ဒ်သိးဒီးပှၤတခိကံကတဲပျးဘၣ်န့ၣ် ကးဘၢအမဲာ်သၣ်ဒ်သိးပှၤတကွၢ်နီၣ်ဘၣ်တဂ့ၤအဂီၢ်န့ၣ်ဧါ. ဒ်န့ၣ်အသိးလၢ Facebook ဝဲဒၣ်က့ၤကန့ၣ်လီၤခါအံၤန့ၣ် ပှၤဟးလံၣ်ဟးလီတၢ်သ့ၣ်တဖၣ်န့ၣ် ပှၤဟးလံၣ်ဟးလီတၢ်ဖိသ့ၣ်တဖၣ်န့ၣ်န့ၣ် အကဲဝဲဒၣ် အဝဲမၤဘၢအမဲာ်သၣ် အတပာ်ဖျါအသးဘၣ်. အတပာ်ဖျါသးတၢ်ချၢဘၣ်. အဝဲမၤ cover အသးခဲလၢာ်လီၤ. ဘျီဒ်န့ၣ် အဝဲပာ်ဖျါလၢအကလုၢ်သ့ၣ်တဖၣ်လီၤ. AI ကလုၢ်သ့ၣ်တဖၣ် တဲလံၣ်တဲလီတဲကမၣ်ဘၣ်ပှၤကမျၢၢ်သ့ၣ်တဖၣ် တကးဒံးဘၣ် အအိၣ်ပှၤကညီလၢ အပာ်ဖျါထီၣ်သးလၢ ပတဲမးလၢ KNU တကပၤလၢ very respectful န့ၣ်အိၣ် တဲဝဲဒၣ်လၢပကဘၣ်ပတုာ်ဝဲဒၣ်တၢ်တဲတရီတပါဝဲဒၣ်ခိၣ်နၢ်သ့ၣ်တဖၣ်အံၤ ဘၣ်ဆၣ်သနာ်က့သ့ၣ်န့ၣ် လၢအပျဲၢ်ဖိလၢမၤ အဝဲအပျဲၢ်ဖိလၢတဲဆါဝဲဒၣ် ခိၣ်နၢ်ဒီးတပာ်ဖျါမဲာ်သၣ်ဘၣ် ဘျီတကးဒံးဘၣ် ဆိၣ်ဝဲဒၣ်ပိာ်မုၣ်သ့ၣ်တဖၣ်န့ၣ်အီၤန့ၣ် အသ့ၣ်တတဲဝဲလၢၤဘၣ်. အဝဲတဲဝဲကတၢၢ်တုၤဖဲပှၤကညီလၢအတဲဆူးတဲဆါခိၣ်နၢ်မ့ၢ်ဂ့ၤ တဲ အတဲပှၤလီၤမး ပတဲဒိ ဝဲပတတဲ ယဲယတတဲဆါ ယတယီၤထီၣ်ပှၤကညီမံၤဒိၣ်ထီ ယတဆိၣ်ပှၤကညီအိၣ်ဘၣ်မး အိၣ်ဒၣ်ယပဲာ်ထံနီၤဖးလီၤမးနီၤ ယၤန့ၣ် ယပဲာ်ထံနီၤဖးတၢ်လၢ ယသ့ၣ်ညါလၢအကြၢးဘၣ်ဒီးယပဲာ်ထံနီၤဖးအံၤန့ၣ်လီၤမးနီၤ. အဃိသတးန့ၣ် သုတၢ်သံကွၢ်မ့ၢ်အိၣ်ဟီဒုန့ၣ် ယဲယဟးထဲး message ဒီးပှၤခိၣ်ပှၤနၢ်လၢတဲလၢတဘၣ်ဟးတဲ တဲဘျီဒီးသုသ့ၣ်တဲဒၣ်ဘၣ်ဃးလၢ တၢ်လဲၤထီၣ်လဲၤထီမ့ၢ်ဂ့ၤ တၢ်ဃူတၢ်ဖိးသ့ၣ်တဖၣ်မ့ၢ်ဂ့ၤ ယဟးထဲး message အီၤဒီး တစံးဆၢယၤ အဝဲတဲလီၤလၢ Facebook ဘီဒီး တၢ်ဃူတၢ်ဖိး တၢ်ဃူတၢ်ဖိးလဲၤလိာ်ဖဲန့ၣ် နလဲၤထဲးအီၤ message နဘၣ်သးမၤတၢ်ဃူတၢ်ဖိး နဘၣ်သးမၢ ဂဲၤလိာ်ဝဲဒၣ်လၢတၢ်ကဃူဖိးထီၣ်ဂီၢ်ဒီး နတဲဒၣ်အီၤဒီး နတဲ နလဲၤထဲး message ဒီးအသ့ၣ် အသ့ၣ်တတဲဒၣ်နၤ လီၤဒ်သိးပှၤကညီ ခိၣ်နၢ်တနီၤနီၤန့ၣ် ပကတဲမးလၢ တၢ်ကူၣ်ဘၣ်ကူၣ်သ့အိၣ်ဘျီန့ၣ် ပကတဲတၢ်ပာ်ထီၣ်ထီလိာ်သးသ့ၣ်တဖၣ်န့ၣ် ယၤတဖျၢၣ်ဒိၣ်စိလၢယပူၤမး ပှၤဂၤတၢ်န့ၣ် တဘၣ်နီတမံၤလၢၤဘၣ် အိၣ်ဒၣ်အသ့ၣ်တၢ်လီၤဘၣ်ဘၣ်ဘၣ်အံၤနီၤန့ၣ် နီၢ်ကီၢ်န့ၣ် အတမ့ၢ်ဘၣ်မးနီၤ ပှၤကညီန့ၣ် မ့ၢ်ပာ်ဂံၢ်ပာ်ဘါလိာ်သးလၢတဂၤလၢတနၢ်အံၤဒ်သိးယတဲန့ၣ် အဝဲပတဲဒိ KTLA မၤတၢ်အံၤန့ၣ် တမျိုး အဂ့ၤတမျိုး လၢဝဲတကပၤန့ၣ် မၤတၢ်န့ၣ် အဂ့ၤတမျိုး ဂၤမံၤဂၤမျိုးန့ၣ် လၢကလံၤကျါတပၤအံၤ တဲဒၣ်န့ၣ် အတဟီၣ်ဆူၣ်လီၤန့ၣ် ပမ့ၢ်ပာ်ဂံၢ်ပာ်ဘါလိာ်သးတဂၤလၢတနၢ်န့ၣ် ပမ့ၢ်တထံၣ်လီၤက့ၤ ပမ့ၢ်တကွၢ်ဆံးကွၢ်စးလိာ်သးဘၣ်န့ၣ် ပပှၤကညီတၢ်ဖံးတၢ်မၤအံၤန့ၣ်မး အကလဲၤလၢအဆိအချ့လီၤ. တနံၣ်ခံနံၣ်န့ၣ် ကီၢ်သူလ့ၤန့ၣ် ဒ်သိးတၢ်ပာ်ပနီၣ်လၢ ထံကီၢ်ဂၤန့ၣ်လံ ဘၣ်မနုၤဃိလဲၣ်န့ၣ် England န့ၣ် အဝဲသ့ၣ်ညါပာ်ဝဲလံမ့ၢ်ဧါနီၤ ဟ့ၣ်လီၤဝဲဒၣ်ကီၢ်ပယီၤတၢ်သဘျ့ဆၢကတီၢ်ခါန့ၣ် ကီၢ်ပယီၤနာ်က့သ့ၣ်တမ့ၢ်လၢအလဲၤဒုးနၢ ကလီၤဝါဝံၤမး အဃ့တၢ်သဘျ့တမ့ၢ် အဝဲတုၤလၢခံလီၤပယီၤကီၢ်န့ၣ် အဝဲလံၣ်အီၣ်လီအီၣ်ဂ့ၤဝဲပှၤကညီလၢ နကီၢ်န့ၣ်ဘၣ်ဟဲဒုးန့ၢ်က့ၤ ပယီၤန့ၣ် မ့ၢ်နမ့ၢ်တဲတတီနကွၢ်လီၤလၢ map ပူၤန့ၣ် အထံအကီၢ် အထံအကီၢ်အိၣ်ဖျဲၣ်မး ယသ့ၣ်ညါဘၣ် ယကွၢ်လီၤတံၢ်လၢ map ပူၤန့ၣ်မး ယဃုသ့ၣ်ညါကဒါအံၤ အကီၢ်အိၣ်ဖျဲၣ်မးသ့ၣ်ညါဘၣ် ပယီၤကီၢ်တဘ့ၣ်န့ၣ် အိၣ်တန့ၢ်ကလုာ်ဒူၣ်အကီၢ်လီၤ. အဃိသတးန့ၣ် ပဝဲပှၤကညီကီၢ်သူလ့ၤန့ၣ် ပဘၣ်တဲတတီန့ၣ် ပကီၢ်သူလ့ၤန့ၣ် မ့ၢ်လဲၤလၢတၢ်သိၣ်တၢ်သီလီၤတံၢ်လီၤဆဲးန့ၣ် ကီၢ်သူလ့ၤတဘ့ၣ်န့ၣ် အကဲဒၣ်ကီၢ်သူလ့ၤဘၣ်ပၢဝဲပယီၤဒီး ပယီၤကီၢ်ဒီဘ့ၣ်နီၢ်ဆဲးလီၤ. မ့မ့ၢ်လဲၤတၢ်သိၣ်တၢ်သီန့ၣ်မး ခီဖျိလၢပယီၤန့ၣ် အမၤဒံးမၤလီဒါဘျီဒ်န့ၣ် အ brainwash ဝဲဒၣ်ပပှၤကလုာ်သ့ၣ်တဖၣ်န့ၣ် လီၤသးဘၣ်ဒိညါတုၤလၢမုၢ်မဆါတနံၤညါအံၤန့ၣ် ပှၤတနီၣ်ပလီၢ်သးဒံးဘၣ်မး အဃိသတးန့ၣ် တၢ်လၢယအဲၣ်ဒိးတဲတနံၤညါအံၤန့ၣ်မး ကဲဒၣ် အလီၤသးဘၣ်ဒိလၢပပှၤကလုာ်အဂီၢ်မး ပှၤ အဝဲကဒၣ်ပယီၤလဲၤဃ့ဝဲဒၣ် ထံသဘျ့ကီၢ်သဘျ့ လဲၤဃ့ဝဲဒၣ်တၢ်သဘျ့ဝံၤအလီၢ်ခံဒီး အတဟ့ၣ်လီၤဒီးပှၤကညီဖိလၢ ပှၤကညီဖိတတူၢ်လိာ်ဘၣ်ဒံးဧါ. အတဲဒၣ်အဲၣ်ဒိး အဟဲက့ၤ brainwash ဝဲဒၣ်ကလုာ်ဒူၣ်ဖိလၢကမၤဝဲဒၣ် federal ပြည်ထောင်စုသ့ၣ်တဖၣ်န့ၣ်မး federal democracy သ့ၣ်တဖၣ်န့ၣ် ဘၣ်ဆၣ်သနာ်က့သ့ၣ်န့ၣ် အဝဲ တၢ်လီၤနံၤထီၣ်ယၤမး ယမ့ၢ်ဆိကမိၣ်ဆိကမိၣ်ထီၣ် တၢ်ပယီၤဒီးခိၣ်နူာ်ဂ့ၤညါ ဂ့ၤညါ ဂ့ၤညါ တုၤလၢမုၢ်မဆါတနံၤညါနာ်က့ ပှၤကညီဖိန့ၣ် အညီဒံးဧါနီၤ. တၢ်လၢပှၤကညီန့ၣ် အမံၤလၢ ပှၤကညီဒီးအညီနီၢ်ကီၢ်လီၤ. နာ်အီၣ်ညီတၢ် နာ်အီၣ်တူၢ်လိာ်ညီတၢ်မး ပတဲဒိ အဃိသတးန့ၣ် လၢညါနာ်က့န့ၣ် မိၢ်ပၢ်ဖံဖုန့ၣ် တမၢဝဲဒၣ်လီၤ. တအဲၣ်ဒိးမၤဝဲဒၣ် federal ပြည်ထောင်စုဒီးပယီၤဘၣ်. ဘၣ်ဆၣ်သနာ်က့သ့ၣ်န့ၣ် ဘၣ်ဆၣ်သနာ်က့သ့ၣ်န့ၣ် ကဲဝဲဒၣ် ခီဖျိလၢ ပယီၤန့ၣ် မၤလံၣ်မၤလီဝဲသ့ၣ်အါတလၢအဃိသတးန့ၣ် အဝဲသ့ၣ်နာ်က့သ့ၣ်န့ၣ် တသ့ၣ်ညါဒီးတနၢ်ပၢၢ်ယံၤဘၣ်. တၢ်လၢထံဂုၤကီၢ်ဂၤန့ၣ် မ့ၢ်ကကဲထီၣ်သုးတဂၤတဂၤန့ၣ် အဝဲသ့ၣ်န့ၣ်ဘၣ် ဖျိထီၣ်ကၠိ ဒ်သိးဘၣ်လဲၤဒိးစဲးသ့ၣ် ကဲထံၣ်နီၤ. ဒ်သိးယဒ့ဖိသဒါ ယဒ့ဖိသဒါသ့ၣ်ကလဲၤကဲဝဲဒၣ်အမဲရကၤသုးန့ၣ် အဝဲသ့ၣ်ဘၣ်ဒိးစဲးမ့ၢ်ဧါ. အသ့ၣ်ဘၣ်ဒိးစဲး ဒိးစဲးမ့ၢ်ဖျိမး ဒိးစဲးမ့ၢ်ဖျိမးန့ၣ် ကဲဒၣ် လဲၤကဲဘၣ်သုးမး ဒ်မ့ၢ်ပှၤကလုာ်အီၤဒုးန့ၣ် တၢ်တအိၣ်နီတမံၤမံၤဒ်ဧါနီၤ. တၢ်တအိၣ်နီတမံၤလီၤဒုး ကလဲၤကဲသုးတဂၤတဂၤန့ၣ် အမတၤလီၤမ့ၢ်ဧါနီၤ. တကျၢၤလံကျၢၤလၢဘၣ်လီၤ ပှၤမ့ၢ်တဲလံဝဲသ့ၣ်လီၤဒုးန့ၣ် အဝဲန့ၣ်လီၤ ပှၤမ့ၢ်တဲ yes ဒီး yes ပှၤမ့ၢ်တဲ no ဒီး no လီၤ. အဃိသတးန့ၣ် လီၤသးကညီၤဒိၣ်မးနီၤ ပပှၤကလုာ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ပယီၤန့ၣ်လံၣ်အီၣ်ဝဲဒၣ်လၢညါလံမး လၢပယီၤလဲၤဃ့တၢ်သဘျ့ဝံၤလီၢ်ခံန့ၣ် အဝဲသ့ၣ်ဘိးဘၣ်လီၤတၢ်သဘျ့ဝံၤလၢခံတနံၣ်ဒီးန့ၣ် ပှၤကညီနာ်က့ဘိးဘၣ်ဒီးတၢ်သဘျ့ ဘၣ်ဆၣ်သနာ်က့န့ၣ် ပှၤပီၣ်ပံာ်ဝဲဒၣ် ခီဖျိလၢဖဲန့ၣ်ခါန့ၣ် အိၣ်လၢ radio ခံ အိၣ်လၢ တၢ်လဲၤထီၣ်လဲၤထီခံတမ့ၢ်ဘၣ်. ဘၣ်ဆၣ်သနာ်က့ခံခါအံၤန့ၣ် ကဲတၢ်လဲၤထီၣ်လဲၤထီခံဘီန့ၣ် this is the time, this is the right time နီၤ. Social media ခံ တၢ်လဲၤထီၣ်လဲၤထီခံ လၢပှၤကညီတနီၤတဲလၢ တၢ်လၢယိၤကီၢ်န့ၣ် အအိၣ်ဃူ ကီၢ်သူလ့ၤန့ၣ် ထံၣ်ဝဲလၢ အဝဲဒၣ်တၢ်ကဲဘျုးအဃိလီၤမးနီၤ. ထံၣ်ဝဲတၢ်ကဲဘျုး တၢ်ကဲဘျုးမ့ၢ်တအိၣ်ဘၣ်န့ၣ် မတဂၤမးတကနၣ်ဃုာ်န့ၣ်ဘၣ်. No, ယိၤန့ၣ် ဟ့ၣ်ဒုးအိၣ်သုလၢ ဒုက္ခသည် နံၣ်ယဲၢ်လါအါလံ တမ့ၢ်လၢအထံၣ်တၢ်ကဲဘျုးတအိၣ်နီတမံၤဘၣ်. အဝဲဒၣ်ကီၢ်သူလ့ၤပူၤန့ၣ် ယိၤန့ၣ် အမၤဝဲဒၣ်သ့အီၣ်သ့လၢအကၢ်လီၢ်လံ. ဘၣ်ဆၣ်သနာ်က့န့ၣ် ကီၢ်သူလ့ၤမ့ၢ်အိၣ်ဒီးမၤသကိးတၢ်သ့လီၤ. ဒုးလဲၤထီၣ်လဲၤထီက့ၤ ကီၢ်သူလ့ၤသ့လီၤမးနီၤ. ဒီးဒ်န့ၣ် ယိၤန့ၣ် အသးကညီၤဘၣ်ပှၤကညီဖိလံန့ၣ်မးနီၤ. အိၣ်ဝဲလၢ ဒုက္ခသည် နံၣ်တဖၣ်နံၣ်န့ၣ် နံၣ် 10 တူၢ်လိာ်ဝဲန့ၣ် နံၣ် 10 ဘျဲၣ်ဒံးနီၤ လၢ UN တပၤသ့ၣ်မနုၤသ့ၣ်န့ၣ်မ့ၢ်ဧါ. အဃိသတးန့ၣ် ဆၢမုၢ်လၢ်လၢပှၤကညီဖိန့ၣ် အိၣ်ဒီးထံကီၢ်ယဲၢ် မ့ၢ်န့ၣ် ပှၤကညီဖိတနီၤတဲ နသုဘၣ်လီၤဒီးထံသဘျ့ကီၢ်သဘျ့ နသုတက့ၤအိၣ်ဂ့ၤလၢနသုထံကီၢ်ဘၣ်လီၤ. နသုတက့ၤအိၣ်ဂ့ၤလၢနသုကီၢ်သူလ့ၤပူၤဘၣ်လီၤ. အအံၤ ယိၤက့ၤနီၤက့ၤသုလၢသုထံသုကီၢ်ဂၤဂၤ တၢ်သုတနၢ်ပၢၢ်ထံကီၢ်သဲး မ့ၢ်နၢ်ပၢၢ်ဒီးကဟးတဲအံၤန့ၣ် ဝဲလဲၣ်အံၤတဲဒုး အကဲဒၣ် ယိၤသ့ၣ်ညါဝဲဒၣ်ပှၤကညီဖိန့ၣ် အိၣ်ဒီးအထံအကီၢ် ဘၣ်ဆၣ်သနာ်က့သ့ၣ်န့ၣ် ဘၣ်တၢ်ပၢဆူၣ်ပၢစိးအီၤလၢ အဝဲပယီၤသ့ၣ်တဖၣ်ဟဲဂုာ်န့ၢ်ဆူၣ်မ့ၢ်ဂ့ၤ ဟဲဒုးတၢ်မ့ၢ်ဂ့ၤ ဘျီတကးဒံးဘၣ်န့ၣ် ပှၤကညီဖိအထံကီၢ်သဲးန့ၣ် တလဲၤထီၣ်လဲၤထီဘၣ်အဃိသတးန့ၣ် ပှၤ brainwash အဝဲသ့ၣ်န့ၢ်အါမး ဒီးန့ၣ် အထံအကီၢ်အိၣ်သနာ်က့သ့ၣ် အိၣ်ဝဲတသ့ဘၣ် ခီဖျိတၢ်ဆီၣ်တံၢ်မၤနၢၤဝဲသ့ၣ် အဃိသတးန့ၣ် ခဲအံၤန့ၣ် ပှၤဘၣ်ရၤလီၤက့ၤထံကီၢ်န့ၣ် အကဲဒၣ်တၢ်ဘျုးတၢ်ဖှိၣ်ဖးဒိၣ်တခါ ကြၢးလၢပပှၤကလုာ်န့ၣ် ဘၣ်ကၠီၣ်မဲာ်ကၠီၣ်နါထီၣ် ပှၤလၢအဂဲၤထံကီၢ်သဲး ပှၤလၢအမၤတ့ၢ်လံတၢ်ပၢၢ်ဆၢသ့ၣ်တဖၣ် မိၢ်ပၢ်ဖံဖု ပကတဲမးလၢ ပဖုဖုသ့ၣ်တဖၣ်န့ၣ် လၢအဂဲၤတ့ၢ်တၢ်ပၢၢ်ဆၢသ့ၣ်တဖၣ်လၢအထံၣ်ဝဲအဘျုးအဖှိၣ်တဝၢ်န့ၣ် ခဲအံၤပှၤဘၣ်ရၤလီၤဝဲဒၣ်ထံကီၢ်န့ၣ် အဝဲသ့ၣ်သးခုဒိၣ်မး အန့ၣ်အတကျၢၤဝဲပှၤကညီ အတကျၢၤဝဲဒၣ် ကျိာ်ဘၣ် အတကျၢၤ အတကူၣ်ဘၣ်ကူၣ်သ့ဘၣ်နီၤ ယတဲန့ၣ် ပှၤသ့ၣ်တဖၣ်န့ၣ် အဲၣ်ထံကီၢ်ဒိၣ်လီၤ ပကတဲလၢမၤထူရၤသွံၣ်န့ၣ်အိၣ်လၢအပူၤအဃိသတးန့ၣ် အဝဲသ့ၣ်န့ၣ် နၢ်ပၢၢ်တၢ်လၢယိၣ်ဒိၣ်ယိာ်လီၤ ခီဖျိလၢ ပယီၤန့ၣ်နနာ်အီၤတသ့ဘၣ် ပယီၤန့ၣ် နမ့ၢ်လဲၤမၤ federal ပြည်ထောင်စု မ့ၢ်န့ၢ်ဒီးအီၤဘျီဒ်န့ၣ် အဝဲသ့ၣ်န့ၣ် အဝဲ တဟ့ၣ်နၤတၢ်ခွဲးတၢ်ယာ်ဘၣ်မ့ၢ်နီၤ ဘၣ်မနုၤဃိလဲၣ်န့ၣ် တၢ်တမံၤတမံၤန့ၣ် ကပၢလီၤလၢထၢပူၤ ဘျီဒ်န့ၣ် နကအဲၣ်ဒိးမၤတၢ်တမံၤမံၤန့ၣ် တၢ်ခွဲးတၢ်ယာ်တန့ၢ်နီတမံၤဘၣ် အသ့ၣ်ကဒိၣ်စိလီၤမ့ၢ်နီၤ အမ့ၢ်ဟ့ၣ်နၤန့ၣ် အတဟ့ၣ်နၤတၢ် အမ့ၢ်န့ၢ်ယကီးန့ၣ် အဝဲတဟ့ၣ်နၤတၢ်ခွဲးတၢ်ယာ်နီတမံၤဘၣ် နကျိာ်နကျါနာ်က့သ့ၣ် နမၤလိတန့ၢ်လၢၤဘၣ် နတၢ်လီၤမၢ်ဒီဒူၣ်ညါ နခွဲးနယာ်နီၤမၢ်ဒီဒူၣ် ဘျီဒ်န့ၣ် နမုၢ်နံၤမုၢ်သီဧါ မ့တမ့ၢ် လီၤမၢ်လၢကၠီလီၤ နကျိာ်မ့ၢ်လီၤမၢ်လီၤဒ်န့ၣ် တၢ်လီၤမၢ်လၢကၠီလီၤ အဃိသတးန့ၣ် ခဲကနံၣ်န့ၣ် ပဘၣ်စံးဘျုးက့ၤ ပခိၣ်ပနၢ်လၢအိၣ်ဒံးတဒူၣ်လၢအဝဲအဲၣ်ဒိးလၢကန့ၣ် ပပှၤကလုာ်လၢ တၢ်ပာ်နီၣ်ပာ်ဃာ်လိာ်သးလၢပမ့ၢ်ပှၤကညီဖိ တမ့ၢ်လၢပှၤကညီတနီၤဒုးကတဲဝဲလၢခီဖျိလၢ ပဝဲဒၣ်န့ၣ် ပအဲၣ်လီၤပကစၢ်သး ပအဲၣ်ပကစၢ်ကီၢ်လီၤ ပအဲၣ်ပကစၢ်ပပှၤကလုာ်လီၤ အဃိသတးန့ၣ် Thank you, thank you, my friend. ယလီၤဘူးညါဖဲမုၢ်ကအိၣ်န့ၣ် ယတဲဒၣ်လၢမုၢ်ကအိၣ်တတၢတခါန့ၣ် အဝဲဟု ပှၤကညီဟဲကွၢ်ယၤဒီဒူၣ်လံမ့ၢ် နာ်က့တၢ်ခါအံၤန့ၣ် က့ၤဖိးစီၤလၢ YouTube ပူၤ part 1 ဒီး part 2 မ့ၢ်နီၤ အကဲဒၣ် ခီဖျိလၢ အဃိသတးန့ၣ် ခီဖျိလၢပယီၤဟီဒ်န့ၣ် အကဲဒၣ် အတဟ့ၣ်နၤတၢ်ခွဲးတၢ်ယာ်ဘၣ်မ့ၢ်နီၤ ယအဲၣ်ဒိးတဲန့ၣ် အမ့ၢ်ဟ့ၣ်နၤတၢ်ခွဲးတၢ်ယာ်န့ၣ် နကဘၣ်ဒုးတၢ်ညါနံၣ်ပှဲၤအံၤန့ၣ် တမ့ၢ်ဘၣ်မ့ၢ်နီၤ ခီဖျိလၢပယီၤန့ၣ် အကဲဝဲဒၣ် ပပှၤကလုာ်န့ၣ် အဒုးတၢ်လၢ အဝဲထံသဘျ့ကီၢ်သဘျ့အဂီၢ်လီၤ. မ့ၢ်ဆိကမိၣ်တထံၣ်န့ၣ် လီၤသးကညီၤဒိၣ်လၢ ပထံဖိကီၢ်ဖိ ကီၢ်သူလ့ၤထံဖိကီၢ်ဖိ ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်ဒိၣ်မး သုးမုၢ်သံၣ်ဘိသ့ၣ်တဖၣ်န့ၣ် နမ့ၢ်လဲၤန့ၢ်အီၤလၢ နမ့ၢ်လဲၤန့ၢ်အီၤလၢကီၢ်ပယီၤကီၢ်စၢဖှိၣ်လၢမ့ၢ်ဝဲလဲၤအီၣ်ဃုာ်အီဃုာ်ဒီးပယီၤန့ၣ် နတန့ၢ်ဘၣ်တၢ်ခွဲးတၢ်ယာ်လီၤတံၢ်ဘၣ်. နတန့ၢ်ဘၣ်တၢ်ခွဲးတၢ်ယာ်နီတစဲးစဲးဘၣ်. အမ့ၢ်န့ၢ်ယကီးန့ၣ် အဝဲ နကျိာ်နကျါသ့ၣ်န့ၣ် အဝဲကကဲထီၣ်က့ၤ ပတဲဒိ နလံာ်နလဲၢ်န့ၣ် တမၤလိဘၣ်လၢၤဘၣ်မ့ၢ်ဧါ. ဘျီတကးဒံးဘၣ် နကျဲမုၢ်ကျဲဘိသ့ၣ်တဖၣ်ကကဲထီၣ်လၢပယီၤ တၢ်မနုၤမနုၤကဲလဲၣ် ကဲထီၣ်လၢပယီၤကျိာ်ခဲလၢာ်ကၠီပျီလီၤ. အဝဲထံၣ်နၤတၢ်ခွဲးတၢ်ယာ်လၢတၢ်အဝဲသ့ၣ်ကဒိၣ်စိမ့ၢ်ဧါ. အဝဲသ့ၣ်မ့ၢ်တဲနၤလၢ okay တၢ်သိၣ်တၢ်သီတခါအံၤ နသုကဘၣ်လူၤပိာ်ထွဲလီၤန့ၣ် ပှၤကညီဖိတၢ်ပလၢပၢ်န့ၣ် ဘၣ်လူၤပိာ်ထွဲဝဲ နီၢ်ကစၢ်ပၢသးတန့ၢ်လၢၤ. အဃိသတးန့ၣ် တၢ်သ့ၣ်တဖၣ်န့ၣ် ဘၣ်သ့ၣ်ညါဝဲဒၣ်ပယီၤ တၢ်နဟ့ၣ်နၤတဟ့ၣ်နၤယံာ်ဘၣ်, ဘၣ်တၢ်ထဲသိးတုၤသိးန့ၣ်တဟ့ၣ်နၤဘၣ်. ခီဖျိလၢပလဲၤထံသဘျ့ကီၢ်သဘျ့တခါအံၤန့ၣ် တၢ်ထဲသိးတုၤသိးန့ၣ် ကအိၣ်ဝဲဒၣ် ဒီးကလုာ်ဒူၣ်ဃၣ်ဃၢၤလၢအိၣ်လၢကီၢ်သူလ့ၤပူၤနာ်က့န့ၣ် ကအိၣ်ဒီးတၢ်ထဲသိးတုၤသိးလီၤမ့ၢ်နီၤ. တၢ်ကသူၣ်ထီၣ်က့ၤဝဲဒၣ်ထံသဘျ့ကီၢ်သဘျ့တဘ့ၣ်လၢ အကပှဲၤဒီးတၢ်အဲၣ်တၢ်ကွံ ဒီးတၢ်ထဲသိးတုၤသိးကအိၣ်ဝဲဒၣ်မ့ၢ်နီၤ. ခီဖျိလၢ ဆၢကတီၢ်ခါအံၤန့ၣ် တၢ်လၢတၢ်ပှဲၤတအိၣ်ဒံးဘၣ်န့ၣ် ပကဘၣ်ဂဲၤလိာ်ဝဲ ခီဖျိတၢ်ခါထီၣ်ကဒါအံၤ ခီၣ်စ့စ့လ့လ့တခါလီၤ. အဃိသတးန့ၣ် ပလိၣ်ဘၣ်ဝဲဒၣ်ပတၢ်မၤစၢၤနီၤ. ပဒိးန့ၢ်ဘၣ်ဝဲဒၣ် font တဘ့ၣ်စ့ၢ်ကီးလၢပဖုအိၣ်လၢ government ကီၢ်သူလ့ၤအိၣ်န့ၣ် အိၣ်ဝဲဒၣ်ဒီး font တဘ့ၣ်လၢ ပှၤကညီလၢ အအိၣ်ဒီး ပကတဲမးလၢအိၣ်ဒီးအ business အိၣ်ဒီးအကျိၣ်အစ့ဟဲဝဲနီၤလီၤ အကျိၤအကျဲအိၣ်သ့ၣ်တဖၣ်န့ၣ် မ့ၢ်အဲၣ်ဒိးဆီၣ်ထွဲဝဲဒၣ်ထံသဘျ့ကီၢ်သဘျ့အတၢ်လဲၤကျဲဒ်သိးဒီး ကလဲၤသးဂ့ၤထီၣ်ဂ့ၤထီၣ်န့ၣ် ဘၣ်မနုၤလဲၣ် ပှၤဘၣ်ပသးဟဲကဲဝဲဒၣ် KTLA အသုးဒီဒူၣ် လၢပသ့ၣ်ညါထွဲမ့ၢ်နီၤ. ပှၤအဲၣ်ဒိးဟဲကဲ KTLA သုးဒီဒူၣ် ဘၣ်ဆၣ်သနာ်က့န့ၣ် တၢ်ဆီၣ်ထွဲမၤနၢၤန့ၣ် တၢ်ဆီၣ်ထွဲမၤစၢၤန့ၣ် တအိၣ်ဝဲဒၣ်လၢလၢပှဲၤပှဲၤဒံးဘၣ်အဃိသတးန့ၣ် ပအိၣ်ဆိးဝဲလၢတဂၤလၢတနၢၣ်လီၤမ့ၢ်နီၤ. ခါအံၤန့ၣ် ဖု government န့ၣ် ဒုးအိၣ်ထီၣ်ဝဲဒၣ် font တဘ့ၣ်လၢ ပှၤလၢအိၣ်ဒီးအ business တၢ်ဟဲနုာ်ဝဲနုာ်လီၤအိၣ်တဆံးတက့ၢ်န့ၣ် အဝဲဒၣ် မ့ၢ်အဲၣ်ဒိးဆီၣ်ထွဲကီၢ်သူလ့ၤတၢ်ဖံးတၢ်မၤတခါအံၤန့ၣ် အဲၣ်ဒိးဆီၣ်ထွဲန့ၣ် အကအိၣ်ဝဲဒၣ်တၢ်မၤနီၣ်မၤဃါခဲလၢာ် မတၤတဂၤဟဲလၢ အဟဲဖဲလဲၣ် အအိၣ်တၢ်လီၢ်ဖဲလဲၣ် အမံၤဒ်လဲၣ် အမၤစၢၤဝဲဒၣ် တလါတလါန့ၣ် ဆံးအါလဲၣ်ယဲန့ၣ် font တဘ့ၣ်အိၣ်မ့ၢ်လီၤဒ်န့ၣ် ပကဘၣ် အကလဲၤက့န့ၣ် ကလဲၤဝဲန့ၣ်ဝဲဒၣ်လၢ government အကီၢ်သူလ့ၤအဘၣ် ဘျီန့ၣ် အကျိၤအကျဲကလဲၤက့ၤဖဲလဲၣ်န့ၣ် ကဟဲက့ၤ report ကဒါအံၤခဲလၢာ်မ့ၢ်နီၤ. ခါဆူညါနာ်က့န့ၣ် တၢ်ကစီၣ်လၢလီၤတံၢ်လီၤဆဲးလၢအမ့ၢ်ဝဲဒၣ် တၢ်ကစီၣ်န့ၣ် ပတဲတၢ်ကစီၣ်အံၤလီၤတံၢ်လီၤဆဲးခဲလၢာ်လီၤ. ဘၣ်ဆၣ်သနာ်က့န့ၣ် တၢ်ကစီၣ်သန့န့ၣ် ကဟဲအိၣ်ထီၣ်လၢကီၢ်သူလ့ၤတၢ်ကစီၣ်န့ၣ် ကဟဲအိၣ်ထီၣ် ဖဲန့ၣ်န့ၣ် နကထံၣ်ဘၣ် ပှၤမၤဘံၣ်မၤဘၢတၢ်သ့ၣ် တဘၢနီတစဲးလၢၤဘၣ်. ဘျီဒ်န့ၣ် အခံသ့ၣ်ကအီၣ်ကတလဲၤထီၣ်သးခဲလၢာ်လီၤနီၤ. ပှၤလၢအဲၣ်ဒိးလဲၤလၢပယီၤထံကီၢ် ပယီၤတၢ်ဖံးတၢ်မၤ အဲၣ်ဒိးမၤအီၣ်စံးဘှီသ့ၣ်တဖၣ်န့ၣ် အဝဲကီၢ်သူလ့ၤ news မ့ၢ်ဟဲ launch လီၤအသးလီၤ မ့ၢ်ဟဲအိၣ်ဖျဲၣ်ထီၣ်လီၤကဒါလီၤန့ၣ် ဝဲန့ၣ် ပှၤမၤလံၣ်မၤလီအပၢ်န့ၣ်ဒုး ဟးအိၣ်ဝဲတဘူၣ် အကဲသိးအတဘၢလၢၤဘၣ်မ့ၢ်နီၤ. ယအဲၣ်ဒိးတဲန့ၣ် အဃိန့ၣ် အိၣ်ခိး be patient ဆီၣ်ထွဲသကိး မၤစၢၤသကိး ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးမ့ၢ်နီၤ. အဃိန့ၣ် ပှၤလၢအဲၣ်ဒိးဆီၣ်ထွဲကီၢ်သူလ့ၤတၢ်ဖံးတၢ်မၤတခါအံၤန့ၣ် ဟဲ reach out ဒီးပှၤ ပဆှၢန့ၢ်သု form ဝဲဒီးပှၤလၢအဲၣ်ဒိးမၤစၢၤတၢ်သ့ၣ်တဖၣ်န့ၣ် အဲၣ်ဒိးမၤစၢၤဝဲတလါဆံးအါဆံးအါလဲၣ်န့ၣ် အမံၤအသၣ်သ့ၣ်မနုၤသ့ၣ် ကအိၣ်လၢ form ပူၤခဲလၢာ် ပှၤတကးဒံးဘၣ်န့ၣ် က့န့ၣ် တဟဲလၢပအိၣ်ဘၣ် အကလဲၤ direct ပၠးဟီလၢအဝဲဒၣ် government အကီၢ်သူလ့ၤလီၤ. ပှၤလၢဘိးဘၣ်ရၤလီၤထံသဘျ့ကီၢ်သဘျ့တဂၤလၢ်လၢ်န့ၣ် ထံတဘ့ၣ် ထံကီၢ်တဘ့ၣ်တဘ့ၣ်လၢမ့ၢ်ဆၢထၢၣ်ဃုာ်ဒီးန့ၣ် အဝဲဟ့ၣ်ဝဲတၢ်ခွဲးတၢ်ယာ်လၢ အကမၤထီၣ်ဘၣ် ဒ်သိးလၢယိၤကီၢ်ယိၤသ့ၣ်ဘၣ်သ့ၣ်န့ၣ်နီၤ ယိၤမၤသကိးဒၣ်ဝဲသ့ၣ်သ့လီၤ. အဃိန့ၣ် ခဲခါန့ၣ် government အကီၢ်သူလ့ၤသ့ၣ်မနုၤသ့ၣ်န့ၣ် အဝဲန့ၣ်ဟံးမူဒါလၢ အဝဲဟဲမ့ၢ်ဆီၣ်ထွဲမၤစၢၤတဂၤလၢ်လၢ်န့ၣ် က့န့ၣ် ကလဲၤဝဲန့ၣ်ဝဲဒၣ်လၢ government အကီၢ်သူလ့ၤဘၣ်ပူၤ ဘျီန့ၣ် ကဆီၣ်ထွဲကဒါအံၤဝဲဒၣ်လၢ ပှၤကညီဖိအထံသဘျ့ကီၢ်သဘျ့တၢ်လဲၤကျဲသ့ၣ်တဖၣ်အံၤ မ့ၢ်ဝဲဒၣ်ယတၢ်ဟဲဘိးဘၣ်သ့ၣ်ညါ ဒီးယတၢ်ဟဲဟ့ၣ်ဂံၢ်ဘါလီၤ. ဖဲမဟါန့ၣ် ယအဲၣ်ဒိးစံးဘျုးဝဲဒၣ်ယသကိးခံဂၤသၢဂၤလၢ ဒ့မုၣ်တဂၤ အဝဲဆှၢဝဲဒၣ်ကီၢ်သူ အဝဲဆှၢဝဲဒၣ်စ့ခံပီၢ် လၢအဝဲဒၣ်တၢ်ပှ့ၤဂ့ၤစဲးပီၢ်ကဟၣ် အဝဲဒၣ်အကသံၣ်ထံသ့ၣ်တဖၣ်န့ၣ်အဂီၢ် ဘျီဒီး ယမုၢ်ဂၤအိၣ်တဂၤယ့ ပှဲၤန့ၣ် ပအိၣ်ပူၤဃီပအိၣ်ဘူးသး အဝဲဆှၢဝဲသၢပီၢ်ယ့ ဘျီယသကိးမုၣ်ပြံဒံ အဝဲဆှၢဝဲခံပီၢ်ယ့ လၢက့ dollar န့ၣ်မ့ၢ်နီၤ အဝဲသ့ၣ်ဆီၣ်ထွဲဝဲဒၣ်မၤစၢၤဝဲဒၣ်လၢ စဲးပီၢ်ကဟၣ်တၢ်ဖံးတၢ်မၤခါအံၤနီၤ. အဃိသတးန့ၣ် သမူသကိးလၢမ့ၢ်အဲၣ်ဒိးမၤစၢၤတၢ်လၢအတၢ်ဟဲဝဲနုာ်ဝဲဒၣ်လၢ regular လၢထံချၢကီၢ်ချၢမ့ၢ်ဂ့ၤ ထံလၢဘီကီးတပၤမ့ၢ်ဂ့ၤ မ့ၢ်အဲၣ်ဒိးဆီၣ်ထွဲကီၢ်သူလ့ၤတၢ်ဖံးတၢ်မၤတခါအံၤ မ့ၢ်အဲၣ်ဒိးဆီၣ်ထွဲလၢ regular မ့ၢ်နီၤ လၢ regular ဒ်သိးလၢ monthly သ့ၣ်တဖၣ်န့ၣ် လၢတလါတလါန့ၣ် အဲၣ်ဒိးဆီၣ်ထွဲမၤစၢၤန့ၢ်ဆံးအါဆံးအါပှဲၤဆံပှဲၤဆံလဲၣ်န့ၣ် form အိၣ်လၢယအိၣ်နီၤ ဖု print ထီၣ်ဝဲဒၣ် form တဘ့ၣ် သုမံၤသုသၣ်ဒီးအဝဲသုအိၣ်တၢ်လီၢ်ဖဲလဲၣ်န့ၣ် အဝဲကန့ၢ်ဘၣ်ကဒါက့ၤ အ receipt ခဲလၢာ် ဘျီတကးဒံးဘၣ်န့ၣ် ကျိၣ်စ့သ့ၣ်မနုၤသ့ၣ်ကဟးထီၣ်န့ၣ် အဝဲကဘၣ်တဟဲလၢပအိၣ်ဘၣ် ကလဲၤ direct ပၠးအီၤလၢအဝဲဒၣ် government ကီၢ်သူလ့ၤအဘၣ် ဘျီန့ၣ် government ကီၢ်သူလ့ၤသူဝဲဒၣ်လၢကျဲကလဲၣ်ကလဲၣ်န့ၣ် ကပာ်ဖျါထီၣ်က့ၤဝဲတပတီၢ်တပတီၢ်ဘၣ်ကဲန့ၣ်နီၤ. တၢ်ဘျုးကိးဂၤဒဲးလၢသုဟဲကနၣ်ယၤ တဟါညါယဆိကမိၣ် ယ cover ဝဲဒၣ်အန့ၢ်ညါတဘျုးခါညါ သုမ့ၢ်ဘၣ်သးမ့ၢ်ယတဲ အဝဲဒၣ်တမံၤမံၤန့ၣ် ပှၤကွၢ်ယၤမ့ၢ်အိၣ်န့ၣ် သု comment သ့လီၤ. တၢ်ပှၤဟဲကွၢ်ယၤသ့ၣ်တဖၣ်န့ၣ် ယဆိကမိၣ်န့ၣ် ယဆိကမိၣ်ယတတဲလၢၤဘၣ်အဃိသတးန့ၣ် အဝဲ သုတၢ်သံကွၢ်မ့ၢ်အိၣ်ထီၣ်တမံၤမံၤ ဘၣ်ဃးလၢတၢ်ဘံၣ်တၢ်ဘၢမ့ၢ်ဂ့ၤ မနုၤမနုၤတဂ့ၤန့ၣ်အီၤဒ်န့ၣ် သံကွၢ်ယၤမ့ၢ်နီၤ. ဘၣ်ဃးစးလၢယိၤကီၢ်တပၤန့ၣ် အ ကြော်ငြာလီၤဝဲလံမ့ၢ်နီၤ. ပှၤကညီဖိန့ၣ် ဘိးဘၣ်ဒီးတၢ်သဘျ့ဝံၤန့ၣ် မၤန့ၢ်က့ၤပှၤကညီဖိအနီၣ်ဂံၢ်နီၣ်ဒွးလံ မၤန့ၢ်ပှၤကညီဖိအဒံးကးလံန့ၣ် အကဲဝဲဒၣ် ယိၤနာ်က့ ယိၤဟ့ၣ်ဂံၢ်ဘါလဲၤလိာ် အဝဲကလုာ်ဂၤဟ့ၣ်ဂံၢ်ဘါလဲၤလိာ် လၢပပှၤကလုာ်ကဒဲကဒဲလၢအမ့ၢ်ဝဲဒၣ် KNU ခိၣ်နၢ်စးဒံစးဂၤတဖၣ်န့ၣ် မ့ၢ်အလဲၤမံခ့ဖဲလဲၣ် ယတသ့ၣ်ညါဘၣ်. ယတဘျီဘျီ ယဆိကမိၣ်ဆိကမိၣ်ထီၣ်န့ၣ် ယသးန့ၣ် ဘၣ်ဖှီၣ်ဒိၣ်မးမ့ၢ် အဃိသတးန့ၣ် အဝဲ ပှၤကလုာ်ဂၤဒီးဟဲမၤန့ၢ်နတၢ်မၤလဲၤလိာ် ဟဲ support နၤလဲၤလိာ် ဟဲသဆၣ်န့ၢ်နခံလဲၤလိာ် ဟဲဆီၣ်နၤလဲၤလိာ် ပနကစၢ်အီၤဒုး အိၣ်ဒ်လၢအဝဲဒၣ် ပယီၤအတၢ်မံမီၢ်ပူၤဖဲန့ၣ်လဲၤလိာ် ပယီၤအတၢ်ကူၣ်တရံးနၤပူၤဖဲန့ၣ်လဲၤလိာ် ပတသ့ဘၣ်နီၤ. ယတဲန့ၣ် ဘၣ်လဲၣ်ပှၤထံၣ်ကျဲတဘိန့ၣ်တဘၣ်ဘၣ် ကလုာ်ဂၤမးထံၣ်တဘၣ်ဘၣ်ဒံး တၢ်ပယီၤန့ၣ် အိၣ်ပာ်လၢခိၣ်နူာ်ပူၤလၢ ကရင်ပြည်နယ် လုံးဝမပေးရ မ့ၢ်ဝဲန့ၣ် ပယီၤန့ၣ် အဲၣ်ဒိးတဲနၤလၢ အဝဲဒၣ်ပယီၤသုးမုၢ်စိရိၤသ့ၣ်တဖၣ်န့ၣ် အဝဲသ့ၣ် brainwash နၤသ့မျိုးမျိုးလီၤ. ဒ်သိးလၢ မုၢ်တနံၤန့ၣ်န့ၣ် အဘၣ်သးမၢလၢပှၤကညီဖိန့ၣ် ပှၤလဲၤထံၣ်အီၤလၢပျၢ်တဲာ်တခါ လီၤသးဆး လီၤသးဆးဒ် နာ်က့ပတသးဆးအီၤဘၣ်နီၤ. တၢ်ရဲၣ်ကျဲၤတခါအံၤ မ့ၢ်ဝဲဒၣ်တၢ်ရဲၣ်ကျဲၤလၢအဘၣ်အကတၢၢ်လံတၢ်သဘျ့ လၢအအိၣ်လၢာ်လံအဃိသတးန့ၣ် ပတဲလၢပကဆီၣ်ထွဲသကိးမ့ၢ်နီၤ. တၢ်သံကွၢ်မ့ၢ်အိၣ်ထီၣ်ဒ်န့ၣ် တၢ်ဘၣ်ဃးလၢတၢ်ပျံၤတၢ်ဖုးဘၣ်န့ၣ် တလိၣ်ပျံၤတလိၣ်ဖုးဘၣ်. ခံခါတခါန့ၣ် တမ့ၢ်ဝဲဒၣ် passport ဘၣ်, တမ့ၢ်တၢ်ဟးကၠီၤန့ၢ်ဘၣ်. နာ်က့သးပှၤကညီလၢအိၣ်လၢထံဆၢကီၢ်ဆၢတဖၣ်ဒီး အမ့ၢ်လဲၤထီၣ်က့ၤလီၤဘၣ်ဖုးဒီး ပှၤမ့ၢ်စးဘၣ်ဝဲဒၣ်တမံၤမံၤဒီး တၢ်တခါကတအိၣ်နီတမံၤဘၣ်ဒီး မ့ၢ်အိၣ်လၢ ID card တဘ့ၣ်နပျးန့ၣ်သ့လီၤ. ပှၤတလဲၤဆှၢနၤက့ၤဆှၢနၤနီတကၠိၣ်ကၠိၣ်ဘၣ်နီၤ. တၢ်ဂ့ၢ်ကီမ့ၢ်အိၣ်ဒၣ်ဖုးတမံၤမံၤ ထံလီၢ်ကီၢ်ပူၤကိၣ်တိၤန့ၣ် ကဟံးဝဲဒၣ်အမူဒါလၢ ကကွၢ်ထွဲစၢၤဝဲနီၤ. တၢ်ဂ့ၢ်တၢ်ကီမ့ၢ်အိၣ်တမံၤမံၤစ့ၢ်ကီးန့ၣ်မ့ၢ်နီၤ. ပှၤမၤခဲခါအံၤဒုး ပှၤကညီဖိန့ၣ် တဘၣ်လိၣ်ပျံၤဝဲဒၣ်ပယီၤဘၣ်. အါတက့ၢ်ဘၣ်ပျံၤတၢ်အံၤ အပှၤကလုာ်လီၤမ့ၢ်နီၤ. လီၤသးဘၣ်ဒိဒိၣ်မးနီၤ. မ့မ့ၢ်ဘၣ်ကွၢ်ကဒါအံၤ ပှၤကလုာ်တဒူၣ်အံၤန့ၣ် အဃိသတးန့ၣ် ဒ်လဲၣ်ဘၣ်ဆၣ်သနာ်က့သ့ၣ်န့ၣ် ကိးဂၤဒဲးနီၤ ပလဲၤလၢကစၢ်ယွၤဂံၢ်ဘါန့ၣ် ပမ့ၢ်လဲၤတၢ်ဂ့ၤတၢ်ဝါကျဲန့ၣ် တၢ်ဂ့ၤတၢ်ဝါဘၣ်ပှၤလီၤ. အဃိသတးန့ၣ် တၢ်ဘျုးတၢ်ဖှိၣ်ကိးဂၤဒဲးနီၤ. တၢ်သံကွၢ်မ့ၢ်အိၣ်ဟဲသံကွၢ်ပှၤ ဟဲဃ့ phone န့ၣ် ဟဲထဲးဘၣ် message ကိးဂၤဒဲးနီၤ.